ဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီ ဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒ်နီၢ်ဒဲးနီၤ, အဲၣ်ဒိးသကွံၢ်ကညးဘၣ်စ့ၢ်ကီးဒီပုၢ်ဒီဝဲၢ်တစဲးဖိနီၤ. ဆၢကတီၢ်ခဲဒုး ယတၢ်လၢပျၢၤန့ၣ်နီၤ, အဝဲယပၢ်ဖိၣ်အံၤတၢ်လၢပျၢၤအိၣ်နီၤ, ယပာ်လီၤကဒါက့ၤ, ဘၣ်ဆၣ်သနာ်က့နီၤ ဒီပုၢ်ဒီဝဲၢ်နီၤ ဝံသးစူၤနီၤ, ယတၢ်လၢပျၢၤအသီဒုးကလီၤက့ၤမးမးလီၤနီၤ. ဒီးသကိးဖိတဂၤနီၤ အဝဲဒၣ်န့ၣ်ဒုးတဲယၤလၢ ပာ်လီၤနတၢ်လၢပျၢၤလီၢ်လံၤလၢၤတဂ့ၤနီၤ, ပာ်လီၤက့ၤတၢ်လၢပျၢၤလၢအသီနီၤ. အဃိန့ၣ်ဒုး ဒ်သိးယသကိးဖိတဂၤန့ၣ်တဲယၤအသိးန့ၣ်ဒုး ဒ်သိးယကပာ်လီၤက့ၤတၢ်လၢပျၢၤလၢအသီနီၤ. ဒီးဆၢကတီၢ်ခဲဒုးဘၣ်လၢ ယချုးထီၣ်က့ၤတစဲးနီၤ, အဝဲအဃိန့ၣ်ဒုးတၢ်လၢပျၢၤကလီၤကဒါက့ၤနီၤ. ဒီးသကွံၢ်ကညးဘၣ်စ့ၢ်ကီးမိၢ်ပၢ် ဒ့မုၣ်ဒ့ခွါမုၢ်ဂၢ်ဖါတံၢ်လၢကနၣ်ယတၢ်လၢပျၢၤ, ဒီးလၢမ့ၢ်တ subscribe ဘၣ်ဒံးယၤဘၣ်သ့ၣ်တဖၣ်ဝံသးစူၤနီၤ, ဟ့ၣ်ဂံၢ်ဟ့ၣ်ဘါစ့ၢ်ကီးယၤလၢ subscribe သ့ၣ်တဖၣ်ဒီး သုတံၤဖိသကိးဖိလၢကနၣ်တၢ်လၢပျၢၤမုာ်မုာ်သ့ၣ်တဖၣ်န့ၣ် သုဆှၢန့ၢ်ဆူအဝဲသ့ၣ်အိၣ်သ့စ့ၢ်ကီးန့ၣ်လီၤနီၤ. ဒီးပတတဲထီလၢၤဘၣ်နီၤ, ဒီပုၢ်ဒီဝဲၢ်တနံၤညါန့ၣ် အဲၣ်ဒိးဟဲတဲစၢၤဒီပုၢ်ဒီဝဲၢ် တၢ်နီၢ်ကီၢ် တၢ်တဲတယုၢ်နီၤ. တၢ်တဲတယုၢ်န့ၣ် ဟဲဝဲဒၣ်လၢယတံၤတဂၤအိၣ်နီၤ. အဃိန့ၣ်န့ၣ် တဲဝဲဒၣ်ဘၣ်ဃးလၢတၢ်လၢတၢ်တဲတယုၢ်န့ၣ် အခိၣ်တီန့ၣ် ပှၤဆါဆဲဖိဒီဖိမိၢ်ခံဂၤဒီး ပှၤဒိဖဲဖိခံဂၤအဂ့ၢ်တဲဝဲ. အဃိန့ၣ်န့ၣ် တဲယၤတၢ်နီၢ်ကီၢ်လီၤ. အဃိန့ၣ်ဒီး ပကနၣ်ဝဲနီၤ ဒီပုၢ်ဒီဝဲၢ်သ့ၣ်နီၤ, ပကနၣ်ဝဲတၢ်တဲဖိတယုၢ်အံၤ ကမၤသးဒ်လဲၣ်. ဒီးပတတဲထီလၢၤဘၣ်, ပကလဲၤဝဲဒၣ်လၢတၢ်တဲလၢညါကၢန့ၣ်လီၤနီၤ. တၢ်တဲဝဲဒၣ်လၢညါကၢတဘျီန့ၣ် တဲဝဲဒၣ် လၢသဝီတဖျၢၣ်အပူၤန့ၣ်နီၤ, ပှၤဒီဖိမိၢ်ဒီဖိပၢ်အိၣ်သၢဂၤန့ၣ်, ဒီးတၢ်တဲဝဲဒၣ်လၢဟံၣ်ဖိဃီဖိတဒူၣ်န့ၣ်န့ၣ် မ့ၢ်ဘၣ်တဲန့ၣ်နီၤ, ဖှီၣ်သံယာ်ဂီၤအံၤလီၤ. မၤလၢမုၢ်ဆ့ၣ်အီၣ်လၢမုၢ်ဂီၤ, မ့ၢ်ဘၣ်တဲန့ၣ်နီၤ တနံၤဂီၢ်တသီဂီၢ်န့ၣ်န့ၣ် ပှၤနးတချုးနီၤ ကအီၣ်ဘၣ်မ့ၤတနံၤဂီၢ်တသီဂီၢ်, ဒ်သိးကအိၣ်မူတနံၤဂီၢ်တသီဂီၢ် တၢ်လဲၤခီဖျိန့ၣ် မ့ၢ်မၤလၢဂီၤန့ၣ် အီၣ်လၢဟါန့ၣ်လၢာ်, မ့ၢ်မၤလၢဟါန့ၣ် အီၣ်လၢဂီၤန့ၣ်လၢာ်လီၤ. အဃိန့ၣ်ဒီးတဲဝဲဒၣ်ပှၤဒီဖိမိၢ်ဒီဖိပၢ်သၢဂၤန့ၣ်န့ၣ်, ဒီးတကးဒံးဘၣ်န့ၣ် မ့ၢ်ဘၣ်တဲလၢအပၢ်တဂၤန့ၣ်န့ၣ် ပှၤအဝဲဒၣ်န့ၣ် အီသံးဆူၣ်နီၤ, အီသံးဆူၣ်မးတဲဝဲပှၤန့ၣ်, အီသံးဆူၣ်န့ၣ် တဲဝဲဒၣ် မ့ၢ်ဟဲက့ၤလၢဟံၣ်လၢဃီန့ၣ် တၢ်အီၣ်တၢ်အီမ့ၢ်တအိၣ်ဘၣ်နာ်က့န့ၣ် ထူတပျၢ်ထူတပျီၤအဖိအမါ မၤဒၢၣ်မၤလီၤအဖိမါလီၤ. တကးဒံးဘၣ်န့ၣ်နီၤ, ပှၤထူအဒၢးအလီၢ်န့ၣ် လီၤပှဲၤလီၤပှီၤဖုဒါန့ၣ် နကွၢ်န့ၣ် ဟိလ့န့ၣ်ဘ့ၣ်လ့န့ၣ်ဘ့ၣ်, နအိၣ်လၢ နဟးလၢကျဲမုၢ်ပူၤန့ၣ် နကွၢ်ထီၣ်အဟံၣ်ပူၤန့ၣ် နကွၢ်ဖျါလၢအဝဲ, နကွၢ်ဖျိလၢအဝဲတခီပၤန့ၣ် ဒီးမ့ၢ်ဘၣ်တဲဟံၣ်ဖိဃီဖိတဒူၣ်န့ၣ် နးယံလီၤ. ဒီးတကးဒံးဘၣ်န့ၣ် လၢအပၢ်တဂၤန့ၣ်န့ၣ် ပှၢ်ဝဲန့ၣ်မ့ၢ်ပှၤလၢအီသံးဆူၣ်ဒီး တကးဒံးဘၣ်န့ၣ် မ့ၢ်ပှၤတဂၤလၢဒ်သိးမၤဒၢၣ်မၤလီၤဖိမါအဃိန့ၣ်န့ၣ် ပှၢ်ဘၣ်တနံၤတဲဝဲဒၣ် လၢအပၢ်တဂၤန့ၣ်နီၤ, အဝဲန့ၣ်မ့မ့ၢ်လၢတံၤဖိသကိးဖိကျါန့ၣ်န့ၣ် ပှၢ်ဟးအီၣ်ဟးအီဒၣ်န့ၣ် သူၣ်ခုသးခု တဲနံၤတဲအ့ၣ်နံၤဝဲပျီကဒီးညါပှီၤပှီၤနီၤ, သူၣ်မုာ်သးမံဘၣ်. မ့ၢ်ဟဲက့ၤလၢအဟံၣ်ဘျီန့ၣ်နီၤ သူၣ်ပှံၢ်ထီၣ်သးပှံၢ်ထီၣ် တထံၣ်တၢ်အီၣ်တၢ်အီ, တထံၣ်မ့ၤဖိထံဖိ တထံၣ်တၢ်အီၣ်တၢ်အီဘၣ်ဘျီန့ၣ် ဟဲက့ၤန့ၣ် ပှၢ်ဟဲက့ၤဃ့လီၤဆိးက့ဒီးအဖိအမါန့ၣ်လီၤ. ဒီးတၢ်တနံၤညါန့ၣ်ဒုး အမါန့ၣ်တဲအီၤဒ်အံၤနီၤ, နကဃုဖံးဃုမၤအဂီၢ်န့ၣ် နတဃုဖံးဃုမၤဘၣ်, နဟးအီၣ်နဟးအီနီၤ, ဒီးနဟဲက့ၤနမၤဒၢၣ်မၤလီၤဖိမါ နကွၢ်နဖိန့ၣ် နီၢ်ဆံးဆံးဖိဒ်လီၤ မဲာ်ထီၣ်လၢာ်ထီၣ်လါ, နစၢၤလီၤတဲလၢဒၢးခီၣ်ထံးန့ၣ်တဘျုးဘျီညါ, ဒီးယၤနာ်က့ ယတူၢ်တကဲလၢၤဘၣ်အဃိန့ၣ်ဒုး နမ့ၢ်တလီၤဖးဒီးယၤဘၣ်ဒီး ယကဃ့လီၤဖးဝဲသးဒီးနၤလီၤ. ပှၢ်တၢ်န့ၣ်အဖါတံၢ်တဂၤန့ၣ်ဒုးန့ၣ် ပှၢ်ဝဲဒၣ်န့ၣ်ဒုး တဘျီန့ၣ်ဒုး တဲဝဲဒၣ်အမါန့ၣ် သးကမၤသံနၤလီၤ, သးမၤသံနၤမ့ၢ်ဝံၤန့ၣ် သးကဟးလီၤဝံၤလီၤ. ဖဲမ့ၢ်ဒီးမ့ၢ်ဘၣ်တဲန့ၣ်နီၤ အဝဲဒၣ်န့ၣ် ထိပသ့အမါန့ၣ် ထါ ထါ ထါန့ၣ်နီၤ, တၢ်မ့ၢ်ဘၣ်တဲန့ၣ် အမၤမါန့ၣ် ဆါမးမးလီၤ မၤနၢၤအီၣ်အမါလီၤ ပၢ်တဂၤန့ၣ်. ဖဲမ့ၢ်န့ၣ် အကၢတၢ်တၢ်တနံၤညါန့ၣ်ဘျီန့ၣ် ထိအမါတုၤလၢထိအမါဘျဲဘျဲလီၤန့ၣ် အမါန့ၣ်သးပနီၣ်ဘၣ်သးနီၤ. တဘျီန့ၣ် အဝဲန့ၣ်ကၢထီၣ်ခံန့ၣ် လွဲလီၤတဘျီန့ၣ်န့ၣ် တတဲတၢ်နီတမံၤလၢၤဘၣ်. ပှၤဒူဖိသဝီဖိမ့ၢ်န့ၣ်သ့ၣ်တဖၣ်န့ၣ်နီၤ ပျံၤဘၣ်အီၤဒိၣ်မး တဲဝဲဒၣ်. အဝဲဒၣ်န့ၣ်မ့ၢ်ပှၤလၢသူၣ်အၢသးခံးယ့လီၤ တကးဒံးဘၣ်န့ၣ်နီၤ ပှၤအီသံးဆူၣ်န့ၣ် ပှၤပျံၤဘၣ်အီၤယ့ၤ. ဒီးတဲဝဲဒၣ် တၢ်ပိာ်မုၣ်ဒီးမုၢ်ဂၤတဂၤန့ၣ်နီၤ ဘၣ်တၢ်ကိး ဘၣ်တၢ် ပှၤကိးဂဲၤလိာ်ကွဲလၢမုၢ်ဂၤနီၣ်ဘျဲၣ် မုၢ်ဂၤနီၣ်ဘျဲၣ်. ဒီးအဖိခွါန့ၣ် ဘၣ်တၢ်ယုၢ်ဝဲဒၣ်အမံၤလၢဖါတဘၢၣ်တဲဝဲ, ဖါတဘၢၣ် ဖါတဘၢၣ်. ဒီးတဲဝဲဒၣ်မုၢ်ဂၤနီၣ်ဘျဲၣ်န့ၣ် တၢ်နံၤညါန့ၣ်ဒီးအဖိခွါဖါတဘၢၣ်န့ၣ် ဟီၣ်ညါဟု ဟုလၢဟံၣ်ဖိန့ၣ်. ဟီၣ်ညါဖးညါန့ၣ် တဲဝဲဒၣ် ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤမၤဘူးတဘူၣ်ဘၣ်နၤ. ဘၣ်မနုၤလၢပှၤဒူဖိသဝီဖိသ့ၣ်တဖၣ်န့ၣ် လဲၤမၤဘူးဝဲတဘူၣ်ဘၣ်လဲၣ်န့ၣ်နီၤ. ကိးဘျီကိးဘျီန့ၣ်နီၤ ပှၤမ့ၢ်လဲၤ ဒ်သိးပှၤမ့ၢ်လဲၤမၤစၢၤမ့ၢ်ဂ့ၤ ပှၤမ့ၢ်လဲၤတြီဘၣ်ဖုးလၢ ဟံၣ်ဖိဃီဖိဒီမါဝၤခံဂၤန့ၣ် မ့ၢ်အ့ၣ်လိာ်သးန့ၣ်နီၤ. တဲဒၣ်ဘၣ်ဃးလၢမုၢ်ဂၢ်နီၣ်ဘျဲၣ်အဝၤတဂၤန့ၣ်န့ၣ် ပှၤ အဝဲဒၣ်န့ၣ် သူၣ်ပှံဒီးသးပှံဒီး ဟးကတၢဟးကလီၤ ဟးမၤဒၢၣ်မၤလီၤက့ၤဒီးပှၤဖိပှၤလံၤဒီးပှၤဒူပှၤသဝီဖိန့ၣ်. အဃိန့ၣ်ဒီးတၢ်တဝီညါန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ဒွးလီၤလၢ ပှၤဟံၣ်ဖိဃီဖိတဒူၣ်န့ၣ် ညီနုၢ်အ့ၣ်လိာ်သးယါန့ၣ်လီၤ. ဒီးမ့ၢ်ဘၣ်တဲလၢတဲဝဲ မုၢ်ဂၢ်နီၣ်ဘျဲၣ်န့ၣ်နီၤ စးထီၣ်ညီလၢအဝၤထိအီၤတၢ်တဘျီညါန့ၣ် ဝံၤလီၢ်ခံန့ၣ်နီၤ အဝဲန့ၣ်အခိၣ်နူာ်တမၤတၢ်အါလၢၤဘၣ်. ဒီးတုၤလၢအနီၣ်ထီၣ်က့ၤအသးဘျီန့ၣ်ဒီး အခိၣ်နူာ်တဘၣ်ဂီၢ်ဒိၣ်ဒိၣ်လၢၤဘၣ် ခိၣ်နူာ်ယီၤဝ့ၢ်တစဲးနီၤ. ဘၣ်ဆၣ်လၢအဖိခွါဖါတဘၢန့ၣ်နီၤ မ့ၢ်ဘၣ်တဲန့ၣ်ဒ်သိး ကအိၣ်ဝဲဒၣ် 7 နံၣ် 8 နံၣ် နံၣ် 10 အရဲၣ်လံနီၤ. ဖဲန့ၣ်ဒီးမ့ၢ်ဘၣ်တဲလၢတဲဝဲ ဖါတဘၢန့ၣ်နီၤ တဲဘၣ်မိၢ်န့ၣ် မိၢ်ဧၢနီၤ, တလိၣ်ဘၣ်, ဒ်သိးသးဝဲန့ၣ် သးမၤစၢၤတၢ်မ့ၢ်သ့တမံၤမံၤန့ၣ် သးကမၤစၢၤနၤက့နီၤမိၢ်နီၤ. ဘၣ်တဲဝဲလၢဖါတဘၢန့ၣ် အဝဲန့ၣ် ဟးတီဆါဝဲဒၣ် ဟးတီဆါန့ၢ်ဝဲဒၣ်ပှၤဒူဖိသဝီဖိဘၣ်ဃးလၢကစိဒီးဧါ တဘၣ်ဒီးဧါ တၢ်ဒိးတၢ်လၣ်န့ၣ်နီၤ ဟးတီလဲၣ်တီငါ ဟးတီလဲၣ်တီဆါဝဲနီၤ. ဒီးအဝဲဟးမၤတနံၤဂီၢ်တနံၤဂီၢ် တဲဝဲအကျိၣ်ဖိစ့ဖိမ့ၢ်န့ၢ်ကီး 10 တဘး အဝဲ တစဲးတမှဲးန့ၣ်နီၤ ပှ့ၤဝဲဒၣ်ဟုသးဖိလီၤန့ၣ် ဟဲက့ၤအီၣ်ဝဲဒၣ်မိၢ်န့ၣ်နီၤ. ဒီးဒူဖိသဝီဖိန့ၣ် သူၣ်ကညီၤသးကညီၤအိၣ်က့ ပှၤဒုးအီၣ်ဒုးအီမ့ၤ ပှၤဒုးအီၣ်ဒုးအီဟုသးအိၣ်က့နီၤ. မ့ၢ်ဘၣ်တဲန့ၣ် သဝီဖိသ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢမုၢ်ဂၢ်နီၣ်ဘျဲၣ်အဝၤတအိၣ်ဝဲဒၣ်ဖဲသဝီပူၤလၢၤဘၣ်. စံၣ်လီၤဟးလီၤဝံၤလၢအသဝီပူၤဖဲန့ၣ်ဘျီန့ၣ်နီၤ. စံၣ်လီၤဟးလီၤဝံၤဘျီန့ၣ် တဘျီန့ၣ်ဒုး တဲဝဲဒူဖိသဝီဖိသ့ၣ်တဖၣ်နာ်က့ၤမၤစၢၤက့ၤဝဲဒၣ်ဒ်သိးမုၢ်ဂၢ်နီၣ်ဘျဲၣ်က့ ဒီးသူၣ်ကညီၤသးကညီၤဝဲက့ ဖါတဘၢန့ၣ်ဘၣ်တနံၤ တဲဝဲဒၣ်အဝဲန့ၣ်ဟးလၢသဝီဖးဒိၣ်ဖိန့ၣ် ဟးဘျီန့ၣ်ထံၣ်ဝဲဒၣ်ဒီး ဘၣ်ဃးဝဲဒၣ်လၢပှၤခးဒဲဖိတဂၤ အဝဲသဝီပူၤန့ၣ် အိၣ်ဒီးပှၤခးဒဲဖိတဂၤမး အဝဲဒ်သိးပှၤထိဆဲ ပှၤဆါဆဲ အဝဲကဲ ပှၤခးဒဲမး ဘျီန့ၣ်တဲဝဲဒၣ်ဒ်နီၤ ဖါတံၢ်တဂၤန့ၣ် ပှၤခးဒဲဖိတဂၤန့ၣ် တဲဝဲဒၣ် ဖိဒိၣ်ခွါဖါတဘၢဧၢ က့ၤတဲဘၣ်နမိၢ်န့ၣ် မၢဟဲလၢယအိၣ်တဘျးနီၤ. ဖဲနီၤဖါတဘၢနာ်က့ဒီး ဒီးဒ်သိးပှၤသူၣ်က့သးပှၢ်တဲအသိးန့ၣ် အဝဲန့ၣ် တဝံခိၣ်ဒိၣ်ခံဃၢယံၤဘၣ် တဲဝဲဒၣ် ဟဲက့ၤလၢအမိၢ်အိၣ်န့ၣ် ဟဲက့ၤ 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 ဟဲက့ၤတုၤလၢအမိၢ်လီၤန့ၣ် တဲဝဲမိၢ်ဧၢနီၤ ဖါတံၢ်တဂၤန့ၣ်ကိးနၤတဘျးတဲဝဲဒၣ် မၢလဲၤလၢအအိၣ်န့ၣ် ဒီးမုၢ်ဂၢ်နီၣ်ဘျဲၣ်န့ၣ်နီၤ တဘျီန့ၣ် အခိၣ်နူာ်ဒီးတဘၣ်ဂီၢ်ဒိၣ်ဒိၣ်လၢၤဘၣ် ဒ်သိးပှၤသွံၣ်တယၢအါလၢၤဘၣ် ခီဖျိလၢ အဝၤန့ၣ်မၤဒၢၣ်မၤလီၤ တဲဝဲဒၣ် ခိၣ်သၣ်ဃံခိၣ်နူာ်န့ၣ် တဘၣ်ဂီၢ်အါလၢၤဘၣ်. တဘျီန့ၣ်ဒီး မုၢ်ဂၢ်နီၣ်ဘျဲၣ်န့ၣ် ဝံၤထီၣ်ဒီးတဘျုးထၢၣ်ဖိတဖျၢၣ်တဲဝဲ ဒီးနံၣ်ဃးပြဲးဖိတဘ့ၣ်ဒီး ခီၣ်ဖံးယၤဖးနးဖိတခိၣ်န့ၣ် လဲၤလီၤ. လဲၤ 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 လဲၤတုၤဝဲဒၣ်လၢ တဲဝဲဒၣ်ဒ်သိး အဝဲပှၤခးဒဲအကစၢ်တဂၤန့ၣ်အိၣ်ဘျီန့ၣ်နီၤ ပှၤဒဲကစၢ်န့ၣ်တဲဝဲဒၣ်ဒ်နီၤ အဝဲခွါမုၣ်နီၣ်ဘျဲၣ်ဧၢနီၤ အဝဲဒၣ်အံၤဒုး မ့ၢ်ဘၣ်တဲန့ၣ်နီၤ ယကဟ့ၣ်နၤတၢ်မၤတခါက့နီၤ ဒ်သိးနကန့ၢ်ဘၣ်ဝဲဒၣ် အဘူးအလဲဖိတစဲးတမှဲ ဒ်သိးနကလုၢ်အီၣ်နဖိခွါဖါတဘၢတဂၤအံၤအဂီၢ်န့ၣ် ဒီးနကစၢ်အဂီၢ်န့ၣ် ဟ့ၣ်နၤတၢ်မၤတခါနီၤ ဟးဆါန့ၢ်ယၤဆဲထံၣ်နၤ နမ့ၢ်ဟးဆါန့ၢ်ယၤဆဲန့ၣ်နီၤ နဆါမ့ၢ်န့ၢ်န့ၣ်န့ၣ် ယကဟ့ၣ်နၤဒ်သိးဘူးအလဲတစဲးတမှဲယ့ ဒီးတၢ်တဲဝဲဒၣ်မုၢ်ဂၢ်နီၣ်ဘျဲၣ်ဒီး အဝဲဖိခွါဖါတဘၢခံဂၤ ဖါတဘၢန့ၣ် ကွၢ်ထီၣ်မိၢ်မဲတဲမိၢ် မ့ၢ်ကန့ၣ်ပကမၤအီၣ်နၤ ပမ့ၢ်န့ၢ်ဘၣ်ကီၢ်ကျိၣ်ဖိစ့ဖိတဆံးတက့ၢ်ဒီး လၢပဂီၢ်ဒီး ပကပှ့ၤကီၢ်ဖျီၣ်ခံဆ့ကၤ ပကပှ့ၤကီၢ် အဝဲနံၣ်နနံၣ်ဖိနီၤ မတၤဖိဒီးကန့ၢ်ကီးဒံးနီၤ တကးဒံးဘၣ်တၢ်အီၣ်တၢ်အီကၢ်တကၢ်ထီတညဲးဖိမတၤဖိဒီး ပပှ့ၤအီၣ်ကန့ၢ်ကီးနီၤ မ့ၢ်ဘၣ်တဲဝဲဒၣ်ဖါတဘၢန့ၣ်နီၤ နာ်ကီးလီၤ တဲဝဲဒၣ် အဝဲဒၣ်ဖဲန့ၣ်အကၠိန့ၣ်နးဒိၣ်မး ဖဲဝဲဒၣ်ဖါတဘၢန့ၣ် တၢ်မ့ၢ်ပှ့ၤအီၣ်န့ၢ်ကီးဝဲဒၣ် အဝဲထီတညဲးဖိတလိၣ်ဧါ ကၢ်တကၢ်ဖိတလိၣ်နီၤ လ့ၣ်ပသ့ဝဲန့ၣ် လ့ၣ်အီၣ်ဝဲ တဲဝဲဒၣ် လ့ၣ်လ့ၣ်လ့ၣ်ဝဲတုၤလၢကၢ်တကၢ်ဖိအထီတညဲးဖိတုၤလၢအလၢာ်န့ၣ် တဲဝဲဒၣ် ဒီးတၢ်လၢဖါတဘၢတဂၤန့ၣ် နးယ့ၢ်လီၤ ဒီးတၢ်အိၣ်ဖျဲၣ်လီၤဘၣ်န့ၣ် အမိၢ်အပၢ်န့ၣ်နီၤ တကဲပှၤတူၢ်ဒိၣ်ကီၤဒိၣ်ယ့ၢ်ဘၣ်အဃိန့ၣ်ဒီး အဝဲန့ၣ် ဘၣ်ခီဖျိဘၣ်တၢ်အါဒိၣ်မးတဲဝဲ စးထီၣ်ဖဲန့ၣ်ဘျီန့ၣ် မုၢ်ဂၢ်နီၣ်ဘျဲၣ်ဒီးဖိခွါဖါတဘၢခံဂၤန့ၣ်နီၤ ဟးဆါန့ၢ်ဝဲဒၣ်ပှၤဆဲလီၤတဘျီန့ၣ် ဟးဆါဆဲဖဲသဝီပူၤန့ၣ် ဟးဆါဆဲနီၤ ဟးဆါဒီးဘၣ်တနံၤန့ၣ် ဟးဆါဆဲန့ၢ်ယ့ၢ် တဲဝဲဒၣ် ဘၣ်ဃးလၢပှၤထိဆဲဖိန့ၣ် အိၣ်အါယ့ၢ် ဒီးမ့ၢ်ဘၣ်တဲနီၤသဝီဖဲတၢ်ဘၢၣ်စၢၤန့ၣ် အိၣ်လွံၢ်ဖျၢၣ်ယဲၢ်ဖျၢၣ်န့ၣ်နီၤ မ့ၢ်ဘၣ်တဲလၢ မုၢ်ဂၤနီတဘျဲၣ်ဒီး ဖိခွါဖါတဘုးခံဂၤန့ၣ် လၢတၢ်ဘၢၣ်စၢၤန့ၣ် သဝီတဖျၢၣ်တဖျၢၣ်ဘၢၣ်စၢၤန့ၣ် ဘၣ်လဲၤဖးယံၤအိၣ်က့ၤ ဒီးပှၤဟးလၢလ့ၣ်လၢကျီၢ် ပှၤဟးလၢဒ်သိးလၢလ့ၣ်လၢကျီၢ်ပနၢ် ပှၤဟးလၢခီၣ်အိၣ် ဖဲန့ၣ်နီၤ ဘၣ်ဃးလၢမုၢ်ဂၤနီတဘျဲၣ်န့ၣ် ဟးဆါဆဲး တဲဝဲဒၣ် ပီၣ်လိာ်သးခံဒီးဖိခွါခံဂၤန့ၣ် တနံၤဘၣ်တနံၤန့ၣ် တၢ်န့ၢ်က့ၤ တဲဝဲဒၣ် န့ၢ်ဒ်သိး 40 50 လၢအီၣ်ဝဲအဂီၢ်န့ၣ် ဒ်သိးမူဝဲသ့အီၣ်ဝဲသ့နီၤ ဟးဆါဆဲးညီနုၢ်ဘျီန့ၣ် တဲဝဲဒၣ် ကိးမုၢ်နံၤ ကိးမုၢ်နံၤဟးဆါဆဲးန့ၣ်နီၤ တဲဝဲဒၣ်လဲၤဝဲဒၣ်လၢသဝီတဖျၢၣ်တၢ်လီၢ်တတီၤန့ၣ် တဲဝဲဒၣ် ဒီးဖိမိၢ်ခံဂၤန့ၣ်နီၤ တၢ်တဘျီန့ၣ်လဲၤဆါဆဲးယံာ်ထီၣ်တကဲးနီၤ ဒီးတဲဝဲဒၣ်ဒ်ဒီဖိမိၢ်ခံဂၤန့ၣ် ကွၢ်လိာ်သးမဲာ်န့ၣ် ဖါတဘုးန့ၣ် ကွၢ်ထီၣ်မိၢ်တဲမိၢ်နီၤ ပကက့ၤဒုး ပက့ၤတပ့ၢ်လၢၤဘၣ်ဒၣ်န့ၣ်ညါမိၢ် ပကအိၣ်ဘှံးအိၣ်သါဒီး ပကမံတ့ၢ်ဝဲဒၣ်ဖဲသဝီဖဲလီၤနီၤ ပဟဲသဝီတဖျၢၣ်ဒုးအဘၢၣ်စၢၤယံာ်ညီတကဲးယဲနၤ ဒီးဒီဖိမိၢ်ခံဂၤန့ၣ် ကနၣ်လိာ်သးကလုၢ်လီၤ တဲဝဲဒၣ်အိၣ်တ့ၢ်ဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ်နီၤ အိၣ်တ့ၢ်ဖဲသဝီတဖျၢၣ်န့ၣ်အပူၤဘျီန့ၣ် မ့ၢ်ဘၣ်တဲန့ၣ်နီၤ ပှၤဖါတဘုးန့ၣ် အဝဲဒၣ်န့ၣ် ကွၢ်ထီၣ်မိၢ်မဲာ်မိၢ်နီၤ ပဆါဆဲးတၢ်တဝီညါ ပဆါဆဲးဒုးန့ၢ်ဖးအါညါ ပဆါန့ၢ်ပှၤညီဆဲးန့ၣ်န့ၢ်ဖးအါညါ အဃိန့ၣ်ဒုးဆိကမိၣ်နီၤ ဟ့ၣ်လိၣ်ဆိကီးယၤ 10 မီၢ် ဒ်သိးလၢယကပှ့ၤအီၣ်ဒ်သိးတၢ်အီၣ်တၢ်အီနီၤ တၢ်အီၣ်ကိၣ်ဖိနီၢ်ဖိန့ၣ် ဒီးအမိၢ်န့ၣ်တဲအီၤဖိခွါဧၢ တလိၣ်ဘၣ် ဒီးနအီၣ်နဟံးအီၣ်န့ၣ်လီၤ မးလဲၣ် 10 ဖိတခွဲးဖိ ဖဲန့ၣ်ဖါတဘုးနာ်က့နီၤ ဟံးထီၣ်ကီးစ့ဖိ 10 တတၢ် ဖဲန့ၣ်ကၠိန့ၣ် စ့ 10 န့ၣ်နီၤ အလၤလၤ နပှ့ၤဒၣ်န့ၢ်ဖးအါညါက့တဲဝဲ ဖဲန့ၣ်ဘျီဒီး မ့ၢ်ဘၣ်တဲလၢဖါတဘုးန့ၣ် ဝၢ်လီၤန့ၣ် လဲၤပှ့ၤအီၣ်ကီးယံၤကဲဖိဧါမတၤဖိနီၤ အအီၣ်ဝဲ ဟုဖၢကၣ်မူနီၢ်ကျါတဲဝဲ ဒီးပှ့ၤဝဲ 10 န့ၣ် တလၢယဘၣ် ကအီၣ်ဝဲကလၢလွံၢ်ဘးယဲၢ်ဘးလီၤ ဖဲန့ၣ်ဘျီန့ၣ်နီၤ ဟဲက့ၤဟ့ၣ်ကဒါမိၢ်လီၤ တဲဝဲဒၣ် အတၢ်အိၣ်တ့ၢ်ကယဲၢ်ဘးန့ၣ် ဟဲက့ၤဟ့ၣ်ဂၤမိၢ်လီၤန့ၣ် ပှၤအမိၢ်နာ်က့ဒၣ် ဒ်သိး ပှၤလၢညါသ့ၣ်တဖၣ်နာ်က့ ဒ်သိးမ့ၢ်ဘၣ်တဲနီၤ မၤမါဖိမနၤဖိနာ်က့အိၣ်ယဲနီၤ ဖဲန့ၣ်န့ၣ် တဲဝဲဒၣ်မုၢ်ဂၤနီတဘျဲၣ်န့ၣ် တၢ်လဲၤပှ့ၤအီၣ်ကီးမၤမါဖိတဘိန့ၣ် ပှၤဒိထီၣ်ဝဲထံတကပၤန့ၣ် တစှၤဘၣ် မၤမါဖိတဘိလီၤ ဒီးဒိထီၣ်ထံတကပၤတစှၤဘၣ် ဒီးတကးဒံးဘၣ်န့ၣ်နီၤ ဒီးဒီဖိမိၢ်ခံဂၤန့ၣ်န့ၣ် တဲဝဲဒၣ်မၤဒီးမ့ၤတကပၤန့ၣ် အီၣ်လီၤမၤမါဖိတဘိန့ၣ် ဒိထီၣ်ထံတကပၤန့ၣ် အံသၣ်တဆၢ အဝဲမၤမါအံသၣ်န့ၣ်တဆၢလၢၤဘၣ် လူလီၤအါထီၣ်ဒီးအံသၣ်ဒီးဆိကမိၣ်န့ၣ် တဲဝဲဒၣ် ဖဲန့ၣ်ဒီဖိမိၢ်ခံဂၤန့ၣ် အီၣ်ဝဲဒၣ်တဲဝဲဒၣ်မ့ၤန့ၣ်နီၤ ဒီးမၤမါထံတကပၤန့ၣ်လၢကၠီ အီၣ်ဃိးမၤမါထံန့ၣ် ဝံၣ်မး တဲဝဲဒၣ် မၤမါတဘိဖိဒီးထံတကပၤန့ၣ် အီၣ်ဝဲလၢကၠီ ဖဲန့ၣ်ဘျီဒီးမ့ၢ်ဘၣ်တဲလၢမုၢ်ဂၤနီတဘျဲၣ်န့ၣ်နီၤ ကွၢ်လီၤဝဲဒၣ်ဖိခွါဖါတဘုးမဲာ်န့ၣ် ဖိခွါဧၢနီၤ မုၢ်တနံၤဒုး မိၢ်ဆၢမုၢ်လၢ်လၢနကကဲထီၣ်ပှၤကူၣ်ဘၣ်ကူၣ်သ့, နကဲထီၣ်ပှၤလၢအဖျိးစိလၢတၢ်ဖံးလိမၤဒိးတဂၤလီၤနီၤ. မုၢ်ဂၤနီတဘျဲၣ်ခိၣ်နူာ်မ့ၢ်တမၤတၢ်ဘၣ်နာ်က့န့ၣ် အဝဲဒၣ်န့ၣ် ဆၢမုၢ်လၢ်ဖိခွါန့ၣ်လၢ ကကူၣ်ဘၣ်ကူၣ်သ့လီၤ. ဘၣ်တနံၤ တဲဝဲဒၣ်အဝဲသ့ၣ်တုၤမ့ၢ်လၢလဲၤဆါဆဲးဟဲက့ၤဘျီန့ၣ်နီၤ, ပှၤ မ့ၢ်ဘၣ်တဲသဝီတဖျၢၣ်အပူၤက့နီၤ, ဖဲမုၢ်ဂၤနီတဘျဲၣ်ဒီး အဖိခွါဖါတဘုးလဲၤဆါဆဲးဝဲဒၣ်ဆူၣ်ဆူၣ်ကိးမုၢ်လါကိးမုၢ်လါ တၢ်လီၢ်ဖဲသဝီတဖျၢၣ်အပူၤန့ၣ် အိၣ်ဝဲဒၣ်ဒီးပှၤဒိဖဲဖိခံဂၤယဲတဲဝဲ ပှၤဒိဖဲဖိခံဂၤန့ၣ်န့ၣ် တဲဝဲဒၣ်ပှၤဒီသကိးခံဂၤန့ၣ်ဒုးဆဲးသွံၣ်အီၣ်ညၣ်အံၤလီၤ. ဒိဖဲဒုး မ့ၢ်ဘၣ်တဲန့ၣ် အဝဲဒၣ်ပှၤဒီသကိးခံဂၤန့ၣ် အမံၤဝဲဒၣ်လၢ ဖါဘျၣ်တဂၤဒီးကးနၣ်တဂၤ တဲဒၣ်ဖါဘျၣ်န့ၣ်ဒုး ပှၤအဝဲဒိဖဲန့ၣ်ဒုး မ့ၢ်ဘၣ်တဲလၢ ဟီၣ်ကဝီၤဖဲတၢ်လီၢ်ပူၤဖဲန့ၣ်ဒုး မ့ၢ်ဖါဘျၣ်မ့ၢ်ဝၢ်လီၤဒုး ပှၤတဒိလီၤဒီးနီတဂၤလၢၤဘၣ်. အဝဲဒိဖဲန့ၣ်ဒုး မ့ၢ်ဘၣ်တဲန့ၣ်နီၤ လံၣ်ဖဲသ့ ဒိဖဲန့ၣ်နီၤ ဆိဖဲဧါ လံၣ်ဖဲဧါန့ၣ် သ့ဒိၣ်မးကွၢ်လၢပှၤကဆိန့ၣ် အဝဲဒၣ်န့ၣ်န့ၣ် အဖဲဒီးအကစၢ်န့ၣ်နၢၤလံမး. တဲဝဲဒၣ်လၢဖါဘျၣ်တဂၤန့ၣ် အဝဲဒိဖဲတချုးလၢဒိဖဲသ့ဒံးဘၣ်န့ၣ်နီၤ အဝဲဒၣ်န့ၣ်တဲလီၤအဂ့ၢ်နၤ ဖါဘျၣ်န့ၣ် တချုးလၢဒိဖဲသ့ဒံးဘၣ်န့ၣ်နီၤ ပှၤအဝဲဒၣ်န့ၣ်န့ၣ် တဲဝဲဒၣ် အဟံၣ်ဖိဃီဖိက့ဖါဘျၣ်န့ၣ် အိၣ်ဒီးအဖိဒီးအမါ ဒီးအဖိလွံၢ်ဂၤယဲၢ်ဂၤအိၣ်နီၤ. ဖဲန့ၣ်အမါန့ၣ်တဲဘၣ်အဝၤန့ၣ် အမါန့ၣ်ကိးအဝၤလၢဖါဘျၣ် ဖါဘျၣ်န့ၣ် ဖါဘျၣ်ဧၢ, နဖိခွါတဂၤဒုးဆိးက့ဖးနးညါ, အဃိန့ၣ်ဒီး လဲၤပှ့ၤန့ၢ်ကွၢ်ကသံၣ်ဖးဒိၣ်တဖျၢၣ်ဒီး ပကမၢပှၤသးပှၢ် ပှၤသူၣ်က့သးပှၢ်ဆဲးန့ၢ်အီၤနီၤ. ဖဲဘျီမ့ၢ်ဘၣ်တဲလၢဖါဘျၣ်န့ၣ်နီၤ အမါဟ့ၣ်လီၤစ့တပီၢ်တဲဝဲ အမါဟ့ၣ်လီၤစ့တပီၢ်လၢအဖိခွါအဂီၢ်န့ၣ် လၢအဖိခွါန့ၣ် ဆိးက့ဖးနးညါတဲဝဲ. မ့မ့ၢ်လၢဖါဘျၣ်န့ၣ်ဒုးတဲဝဲဒၣ်ဖဲန့ၣ်နီၤ ကၠီဒီးစ့တပီၢ်နၤ ဖုလီၤသွးလီၤန့ၣ်နီၤ တဘျီန့ၣ်ဒုန့ၣ် ပှၤအဝဲန့ၣ်သးအိၣ်ဒိဖဲလီၤ. တဟဲက့ၤလၢဟံၣ်လၢၤဘၣ်. အဖိဆိးက့အမါမၢလီၤန့ၣ် အဝဲတစးဘၣ်. န့ၢ်ထီၣ်စ့တပီၢ်န့ၣ် လဲၤဒိဖဲသွါလီၤ. လဲၤဒိဖဲလီၤန့ၣ်နီၤ အစ့တပီၢ်န့ၣ်စိ အစ့တပီၢ်န့ၣ်လၢကၠီတဲဝဲ. ဖဲဘျီမ့မ့ၢ်လၢဖးဘျၣ်တၢ်ဒုး မ့ၢ်အဖိဆိးက့အမါမၤတပ့ၢ်မၤတပှၢ်သ့ၣ်ညါလၢၤဘၣ်. တဘျီန့ၣ်ဖးဘျၣ်န့ၣ်ဒုး ဝၢ်လီၤလၢပှၤဒိဖဲဖိကျါလီၤန့ၣ် ဟးတယူၤဟးဂ့ၤလီၤနီၤ နၢ်စံၣ်နၢ်စူၤလီၤ. ဒီးဖဲဘျီအဖိအမါန့ၣ်လူၤဃုက့ၤအီၤနီၤ. ခီဖျိလၢအဖိခွါန့ၣ်ဆိးက့နးတလၢအဃိန့ၣ် အမါန့ၣ်လူၤဃုက့ၤအီၤလီၤ. အမါလူၤဃုက့ၤအီၤ အမါလူၤဃုအီၤနာ်က့န့ၣ်နီၤ မ့ၢ်ဘၣ်တဲလၢဖးဘျၣ်န့ၣ် လဲၤက့ၤဖဲလဲၣ်လဲၤက့ၤဖျီၣ်န့ၣ် အမါဃုအီၤတဘၣ်လၢၤဘၣ်နီၤ. ပှၤစးသံကွၢ်ဝဲနာ်က့ဒီး မ့ၢ်အမါန့ၣ် ဟးသံကွၢ်ဒီး ပှၤထံၣ်ဘၣ်ကီးဖးဘျၣ်ဂၤဂၤ ပှၤတဲအၢ တထံၣ်ဘၣ်နီတဂၤဘၣ်. ပှၤထံၣ်မးမဟါဖဲန့ၣ် မ့ၢ်လဲၤက့ၤဖဲလဲၣ်လဲၤက့ၤဖျီၣ်တၢ်နံၤညါလဲၤက့ၤဖဲလဲၣ်ဖျီၣ်ဒီး ပတထံၣ်လၢၤဘၣ်နီၤ. ဖဲန့ၣ်ဘျီန့ၣ် တဲဝဲဒၣ်ဖးဘျၣ်န့ၣ် အဖိခွါလၢအဆိးက့နးနးတဂၤန့ၣ် သံကွံာ်နီၤ. ခီဖျိလၢတၢ်ဆိးက့နးဒိၣ်တလၢအဃိန့ၣ် သံကွံာ်လီၤ. တအိၣ်လၢၤဘၣ်. အမါန့ၣ်ဒုးဟီၣ်ဒၣ်ဒုး တဲဝဲဒၣ် ပှၤမၢလီၤက့ၤဝဲဒၣ်ဘၣ်ဃးလၢဖးဘျၣ်န့ၣ် နဖိခွါတအိၣ်လၢၤဘၣ်နီၤ ဟဲက့ၤနီၤ. တဲဝဲဒၣ်လၢဖးဘျၣ်န့ၣ် တဟဲက့ၤလၢၤဘၣ်. ကၢထီၣ်ခံဖျိးအံၤလီၤ အဝဲဒၣ်န့ၣ် စးထီၣ်ဖဲဘျီန့ၣ် ဖးဘျၣ်န့ၣ်နီၤ အဝဲဒၣ်န့ၣ်ဒုး တဒွးလီၤသးလၢတၢ်အိၣ်မူတစိၤအံၤဒုး ကလုၢ်ထီၣ်သးသမူလၢဒိဖဲလီၤ. ကလုၢ်ထီၣ်သးသမူလၢဒိဖဲလီၤ. ဖဲန့ၣ်ဘျီန့ၣ် အဝဲန့ၣ် ဖးဘျၣ်န့ၣ် က့ၤဆါအီၣ်ဟုၣ်ဝဲဒၣ်အမိၢ်အပၢ် ဘၣ်ဃးလၢအစ့အပှဲၤလၢာ်တဲဝဲ ကျိၣ်စ့လၢအန့ၢ်ဝဲန့ၣ်နီၤ ဖးဘျၣ်န့ၣ် လၢကျိၣ်စ့လၢအန့ၢ်ဝဲဒၣ်န့ၣ်နီၤ ဟးဒိဖဲလီၤနၤ. တဲဝဲဒၣ်ခီၣ်ဖံးတခိၣ်ဒီးထဲပူတဘ့ၣ်ဒီး တဲဝဲဒၣ် ကးကံနါဖိတဘ့ၣ်ဒီးဆ့ကၤဖိတဘ့ၣ်န့ၣ်ဖျိးလီၤ. ဒီးထၢၣ်ဃာ်သံတဖျၢၣ်န့ၣ် ဟးလီၤ ဒ်သိးဒိဖဲကသ့အဂီၢ်န့ၣ် အဝဲန့ၣ် ဟးဃုသရၣ်လီၤ ဒ်သိး ပှၤပျးလိဒ်သိးဒိဖဲကသ့အဂီၢ်န့ၣ် ဟးလံ တဲဝဲဒၣ်. ဟးဘျီန့ၣ် တဲဝဲဒၣ်ဘၣ်ဃးလၢဖးဘျၣ်န့ၣ်ဒုး ဝၢ်လီၤထံၣ်ဃီန့ၣ်ဒုးန့ၣ် နလိၣ်နတဲလၢၤဘၣ်. ဟးဘျီန့ၣ် တိဒီးကသံၣ် တိဒီးကသီ တိဒီးတၢ်အီၣ်တၢ်အီန့ၣ် ကလၢာ်ကလၢာ်န့ၣ် ယါလၢကၠီ တစးလၢၤဘၣ်. တဘျီန့ၣ် ဖိမါန့ၣ်တဲလၢၤတဂ့ၤ ကစၢ်တဂၤဂီၢ်မးန့ၣ် ဒွးလီၤတၢ်အိၣ်မူတဘၣ်လၢၤဘၣ်တဲဝဲ. ဖးဘျၣ်န့ၣ်ဝၢ်လီၤလံ တဘျီန့ၣ် ဟး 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 ဟးဒိဖဲန့ၣ် တုၤလၢအသ့ထီၣ်လီၤ တဘျီန့ၣ် မ့ၢ်ဘၣ်တဲဖးဘျၣ်န့ၣ်နီၤ သ့ထီၣ်လံ ဘၣ်ဃးလၢဒိဖဲန့ၣ်ဒုးလံၣ်ဖဲဒီးသ့ ဖဲန့ၣ်ကွၢ်လၢပှၤကဆိန့ၢ်အီၤဒ်လဲၣ်န့ၣ် အဝဲန့ၣ် တုၤမ့ၢ်လၢ မ့ၢ်ခါဒဲးန့ၣ်နီၤ အီၣ်မးမးလီၤ အဝဲဒၣ်န့ၣ် ပှၤမၤတနၢၤနီတဂၤဘၣ်. ပှၤတဘျီန့ၣ်ဒုး တဲဝဲဒၣ်ဖးဘျၣ်န့ၣ်ဒုး နာ်လီၤသးလၢဒိဖဲသ့ဘျီန့ၣ် အဝဲန့ၣ်အီသံးဆူၣ်ယံလီၤ. ဘၣ်ဆၣ်သနာ်က့ တဲဝဲဒၣ် ဘၣ်ဃးလၢအအီကသံၣ်ကသီလၢအဂုၤအဂၤထီၣ်န့ၣ်ဒုး ပတုာ်ဝဲလီၤ. ဒီးပတုာ်မ့ၢ်လၢပတုာ်ဝဲဒၣ်ကသံၣ်ကသီထီၣ်န့ၣ် အဝဲန့ၣ်အီက့ၤသ့လီၤ. အီသံးဆူၣ်မးတဲဝဲ, အီက့ၤထံသ့လီၤ. ဘၣ်ဆၣ်နာ်က့န့ၣ် မ့ၢ်ဘၣ်ဃးလၢအဒိဖဲတခါန့ၣ်ဒုး number one တဲဝဲ, ဒီးဖဲန့ၣ်န့ၣ် ဘၣ်တန့ၢ်နၤ လဲၤဒိဖဲန့ၣ်, လဲၤဒိဖဲလီၤတိကီၢ်လိာ်သးဒီးသကိးကးနၢ်န့ၣ်, ကးနၢ်နာ်က့ဒီး ပှၤဒိဖဲဖိစဲးနီၣ်ပှၤဖျဲးတဂၤအံၤလီၤ. ပှၤတဘျီန့ၣ်ဒုး ကးနၢ်ဒီးဖးဘျၣ်ခံဂၤန့ၣ် မ့ၢ်ကဲဒဲးတဂၤန့ၣ် ပှၤ ဘၣ်ဃးလၢကးနၢ်မ့ၢ်ကဲဒဲးန့ၣ် ဖးဘျၣ်န့ၣ် တဂဲၤဘၣ်. တဲဝဲဒၣ်လၢဖးဘျၣ်မ့ၢ်ဂဲၤ မ့ၢ်ကဲဒဲးန့ၣ်နီၤ ကးနၢ်တဂဲၤဘၣ်. ခံဂၤန့ၣ်နီၤ သ့ၣ်ညါလိာ်သးအဂ့ၢ်နၤ, တချုးလၢသ့ၣ်ညါလိာ်သးဒီးအဂ့ၢ်ဒံးဘၣ်ခံဂၤန့ၣ်နီၤ ပှၤခံဂၤန့ၣ်အ့ၣ်လိာ်သးတဘျီတဲဝဲ. ဖးဘျၣ်ဒီးကးနၢ်န့ၣ် ဒိဖဲခံဂၤလီၤ. ဒိဖဲခံဂၤန့ၣ် ဒိဖဲပှၢ်တစိနီတဂၤဘၣ် တနၢၤနီတဂၤဘၣ်. ယံာ်ထီၣ်ယံာ်ထီၣ်ဒိပသ့ဒီမုၢ်ထူၣ်န့ၣ် တဲဝဲဒၣ်, နမ့ၢ်အီၣ်ဝံၤယအီၣ် ယမ့ၢ်အီၣ်ဝံၤနအီၣ် ဂဲၤဝဲခံဂၤန့ၣ်တပျၢ်န့ၣ်, ပှၢ်ကွၢ်လိာ်သးမ့ၢ်ခံဂၤထိလိာ်သးလီၤတဘျီန့ၣ်, ပှၢ်ဖးဘျၣ်န့ၣ်နီၢ်ဒိၣ်တကဲး မ့မ့ၢ်လၢကးနၢ်နီၢ်ဆံးတကဲးဒီး ထိလိာ်သးခံဂၤန့ၣ် တဲဝဲဒၣ်ပှၢ်ခိၣ်နွံခၣ်ဘဲနၤ, ဒီးလၢလီၢ်ခံန့ၣ် ကဲထီၣ်က့ၤဒီသကိးနၤ, တုၤလၢကဲထီၣ်က့ၤဒီသကိးခံဂၤန့ၣ် မ့ၢ်ဟးတၢ်လီၢ်တတီၤတတီၤန့ၣ် မ့ၢ်ဟးဒိဖဲန့ၣ်နီၤ ပှၤဝဲလီၤညါဝးဝီကျီၢ်န့ၣ်တဲဝဲ, ဖဲဒုးအီၣ်အဝဲန့ၣ် ဖးဘျၣ်ဒီးကးနၢ်ခံဂၤန့ၣ် မ့ၢ်ဒုးအီၣ်ပှၤကညီဆၢကတီၢ်န့ၣ်နီၤ ဒုးအီၣ်ညါပှၤကညီန့ၣ် ပှၤသူၣ်ခုသးခုတၢ်ဒုးတဲဝဲဒၣ်, ပှၢ်ပှၤမုၢ်လံၤမုၢ်ပှၢ် ပှၤဖုလံၤဖုပှၢ်န့ၣ် ဟဲဝဲလီၤညါန့ၣ်နီၤ ကွၢ်ဖးညါန့ၣ် ဖဲတဝဲန့ၣ် တမ့ၢ်ဝဲဖိဝဲကဲဘၣ် ဖဲဝဲဖးဒိၣ်တဝဲန့ၣ်, ပှၢ်ဖဲဒၣ်ဖဲဖးဘျၣ်န့ၣ် မ့ၢ်ဒုးအီၣ်ပှၤကညီဆၢကတီၢ်န့ၣ်န့ၣ် ပှၤသူၣ်ခုသးခုမးတဲဝဲ ထီဘိန့ၣ်ဒုးအီၣ်ပှၤကညီလီၤ. ဒုးအီၣ်ပှၤကညီတဘျီ, လီၢ်ခံတဘျီန့ၣ်ဒုး တဲဝဲဒၣ်ဖးဘျၣ်ကျဲကဒါက့ၤတထံၣ်န့ၣ် တဲဝဲဒၣ်, ပှၤကျိၣ်ပှၤစ့ဧါ အိၣ်လၢပှၤဟံၣ်ပှၤဃီ ပှၤတိၢ်ဒၢပူၤဧါ ပှၤဟံၣ်ပှၤဃီ ပှၤပာ်ဖဲလဲၣ်ဖဲလဲၣ်န့ၣ် ပှၤဟဲကၠီကဒါက့ၤ, ပှၤဟဲဂဲၤကဒါလၢာ်ဒီးအပိၢ်ဒီးအမိၢ်လၢာ်ဒီးအဃံၣ်ဒီးအဃိးဒီးအစဲးဒီးအပျါဒီးအဆိအဘှဲလၢာ်တဲဝဲ ဖးဘျၣ်ဒီးကးနၢ်ခံဂၤန့ၣ် ဟးဒိဖဲနၤဧၢ, တဘျီန့ၣ်ဒုး ဒီသကိးခံဂၤန့ၣ်ဒုး ဆဲးသွံၣ်အီၣ်ညါလီၤ. မ့ၢ်သံသံဒ်သိး မ့ၢ်မူမူဒ်သိးတဲဝဲ. ပီၣ်လိာ်သးခံခံဂၤန့ၣ်နီၤ ဟးဒိဖဲ, ဟးဒိဖဲ ဟးဒိဖဲန့ၣ် အီၣ်ဘၣ်က့ၤ တဲဝဲခံဂၤန့ၣ် လုၢ်အီၣ်သးသမူဘၣ်ဃးလၢအီၣ်အီကစၢ်တၢ်အိၣ်မူတစိၤခံဂၤအဂီၢ်န့ၣ်ဒုး, မ့ၢ်ဟးဒိဖဲန့ၣ် အီၣ်မးတလၢအီၣ်မးတကၠီဘၣ်တဲဝဲ. ဒီးဘၣ်ဆၣ်တဲဝဲဒၣ်ဘၣ်တဘျီန့ၣ်, ဖးဘျၣ်ဒီးကးနၢ်ခံဂၤန့ၣ် လဲၤလၢသဝီတဖျၢၣ်နီၤ. သဝီတဖျၢၣ်န့ၣ်န့ၣ် တဲဝဲဒၣ်ဘၣ်လၢပှၤသံတဂၤအံၤနီၤ. ပှၤသံတဂၤဘျီန့ၣ်နီၤ ပှၤဖးဘျၣ်ဒီးကးနၢ်ခံဂၤန့ၣ် နၢ်ဟူလၢပှၤသံဘျီန့ၣ်နီၤ. အဝဲခံဂၤန့ၣ်ဒုး ကၠီဒီးဖဲသီသီန့ၣ် ခံဘိသၢဘိန့ၣ် ဖျိးသွါတဲဝဲ. ပှၤတဲဝဲဒၣ်ပှၤသံတဂၤနာ်က့နီၤ ဟံၣ်ဖိဃီဖိမုၣ်ဂ့ၤ ဒူဖိသဝီဖိသ့ၣ်တဖၣ်န့ၣ်နီၤ ပှၤ ပှၤဒိးသ့အီၣ်ဖဲကလါအံၤလီၤ. ဖးဘျၣ်ဒီးကးနၢ်ဝၣ်လီၤလံတဘျီန့ၣ်, ဝၣ်လီၤဒိဖဲန့ၣ်တနၤတနၤန့ၣ် န့ၢ်စ့လၢကလးကလးညါ. ဒီးဖဲန့ၣ်တကးဒံးဘၣ် တဲဝဲဒၣ်, ဖးဘျၣ်န့ၣ်နီၤ ကွၢ်စူၣ်ဝဲဒၣ်နၤ, ပှၤသံတဂၤအံၤန့ၣ်နီၤ, အဝဲဒၣ်န့ၣ် တမ့ၢ်ပှၤကလီကလီဘၣ် တဲဝဲဒၣ်. မ့ၢ်ဝဲဒၣ်ဖါတံၢ်တဂၤလၢအိၣ်ဒီးကျိၣ်အိၣ်ဒီးစ့ မ့ၢ်ပှၤတဂၤလၢအိၣ်ဒီးထူအိၣ်ဒီးလွဲ မ့ၢ်ပှၤတဂၤလၢအိၣ်ဒီးတၢ်ထိးတၢ်တီတဂၤလီၤ. ဒီးအဖိဒီးအလံၤဒီးအဖိဒီးအမါ, ဒ်သိး အမါမ့ၢ်ဂ့ၤ အဒဲၣ်မ့ၢ်ဂ့ၤ တဲဝဲဒၣ် ပှၤဒူၣ်န့ၣ် ပှၤကျိၣ်ဒိၣ်စ့သွါ ပှၤအိၣ်ဒီးကျိၣ်အိၣ်ဒီးစ့ ပှၤအိၣ်ဒီးပှၤတၢ်ထိးတၢ်တီသ့ၣ်တဖၣ်ကိးဒ်နီၢ်ဒဲးလီၤ. ပှၤတူၢ်ဒိၣ်ကီၤဒိၣ်လီၤ တဲဝဲ, ပှၤသံတဂၤန့ၣ်. ဖဲန့ၣ်ဘျီဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ, ဘၣ်ဃးလၢအဝဲသ့ၣ်လဲၤဒိဖဲဖဲန့ၣ် ယံာ်ထီၣ်ယံာ်ထီၣ်လီၤန့ၣ်, ပှၤကျိၣ်စ့တဟးဂီၤတဟးဂီၤန့ၣ်ဒီးအီၣ်ဖးအါညါ. ဒီးတဲဝဲဒၣ်ဖါတံၢ်လၢအသံတဂၤန့ၣ်န့ၣ်နီၤ, ဘၣ်တၢ်လဲၤခူၣ်လီၤလီၤတဘျီန့ၣ်, ဘၣ်တၢ်ခူၣ်လီၤဘျီန့ၣ် တဲဝဲဒၣ်ဖးဘျၣ်ဒီးကးနၢ်ခံဂၤန့ၣ်ဒုး ထံၣ်ချုးဝဲဒၣ်လၢ တဲဝဲဒၣ်ဖဲပှၤသံတဂၤန့ၣ် တလါပူၤန့ၣ်နီၤ, အကူၣ်ပှၤတလါပူၤန့ၣ်, ပှၤပာ်လီၤဒီးကျိၣ် ပှၤပာ်လီၤဒီးစ့, ပှၤပာ်လီၤဒီးထူ ပှၤပာ်လီၤဒီးလွဲ တဲဝဲဒၣ်, ဖဲထူထံဖှံၣ်ထူထံဖှံၣ်စ့နၢ်ဒံးထူဖဲထူန့ၣ်နီၤ, ပှၤပာ်လီၤညါတကဒိၣ်တစှၤဘၣ်နၤ. မ့မ့ၢ်လၢကးနၢ်ဒီးဖးဘျၣ်ခံဂၤန့ၣ် ဒီးသကိးခံဂၤန့ၣ် ခွဲးတံၢ်လိာ်သးဘံၣ်ဆံးမဲာ်ကြဲးကြဲးလီၤ တဲဝဲဒၣ်အလါ, သကိးဖိဧၢ, ဒ်လဲၣ်ဒ်လဲၣ်ဒီး ပကမံဘျဲဘျဲတၢ်နံၤညါ, လဲၤပာ်လီၤပှၤညီနမုၢ်ဘၣ်. ပကမံဘျဲဘျဲခဲမနၤကဒီး ပကလဲၤခူၣ်ထီၣ်န့ၢ်ပှၤတၢ်ထိးတၢ်တီသ့ၣ်တဖၣ်န့ၣ်လီၤနီၤ. ဒီးဖးဘျၣ်ဒီးကးနၢ်ခံဂၤဒီသကိးခံဂၤန့ၣ်ဒၣ် နာ်လိာ်သးအံၤလီၤဒီး မ့ၢ်ဘၣ်တဲန့ၣ်, ခံဂၤန့ၣ် တဲဝဲဒၣ်, မုၢ်ဆါခီန့ၣ်နီၤ မုၢ်နၤခီန့ၣ် ဒိဖဲဒီးနၤ မုၢ်ဆါခီလီၤန့ၣ် မံလီၤခံဂၤန့ၣ်, မံကးကးယၤ, မံကးကးဘျီန့ၣ် တၢ်တနၤန့ၣ် ဘၣ်လၢလါကပီၤန့ၣ် မံပၢလီၤန့ၣ် လူၤဃုကွၢ်စူၣ်ဝဲဒၣ်ပှၤဘီကဆူဒီးပှၤပိာ်တူၢ်န့ၣ်တဲဝဲ, လူၤဃုကွၢ်စူၣ်လီၤ. ကွၢ်နီၣ်ဃါဃဲးလၢပှၤဟံၣ်ခီၣ်ထံးန့ၣ် ပိာ်တူၢ်ဖဲန့ၣ်, အီၣ်လၢန့ၣ်ဘီကဆူဖဲန့ၣ် ခံဂၤန့ၣ်ဒုးကွၢ်စူၣ်ဃါဃဲး, မုၢ်နၤလံဧါ, မုၢ်နၤလံဧါ, လၢသဝီပူၤဒီးပှၤဆီသီ ပှၤကိးပသူညါဝ့ၤဝ့ၤ ပှၤဒဲစုပှီၢ်ခီၣ် ပှၤမၤလုၢ်အုၣ်ထါ, ပှၤသူၣ်ဝံၣ်သးဆၢတပုၢ်တဆ့န့ၣ် သီၣ်ကလါန့ၣ် ဖဲန့ၣ်ဘျီဒုးမ့ၢ်ဘၣ်တဲလၢ တဲဝဲဒၣ်ကးနၢ်န့ၣ်နီၤ, ကွၢ်လီၤဝဲဒၣ်သကိးဖးဘျၣ်မဲာ်တဲဝဲဒၣ်, ဘျၣ်ဧၢ, တဘျီညါဒုး ဆိကမိၣ်သးဒုး ပကလဲၤလီၤ. ခံဂၤန့ၣ်ဒုး ပှၤထုးထီၣ်ပိာ်တူၢ်တၢ်ဒီးဘီကဆူတၢ်န့ၣ် ဝၢ်လီၤသွါ လၢကလဲၤဟံးန့ၢ်ဝဲဒၣ်ပှၤသံအတၢ်ထိးတၢ်တီသ့ၣ်တဖၣ်န့ၣ်လီၤနီၤ. ဒီးသကိးခံဂၤန့ၣ်ဒုးဝၢ်လီၤလံနီၤ, ပှၢ်ဖဲသဝီပူၤဒုး တၢ်တဟါညါန့ၣ်ဒုး ပှၤဒိဖဲဖိနာ်က့ ပှၢ်လူၤဃုဝဲဒၣ်ကးနၢ်ဒီးဖးဘျၣ်ယံၤတဲဝဲ, လူၤဃုလီၤန့ၣ် ပှၢ်ဟဲခးဒဲးတအိၣ်လၢၤဘၣ်ဝဲတဲ. ဖဲန့ၣ်ဘျီဒီးမ့ၢ်ဘၣ်တဲလၢဘျၣ်နၢ် အဝဲဖးဘျၣ်ဒီးကးနၢ်ခံဂၤန့ၣ်န့ၣ် လဲၤလၢတၢ်သွၣ်ခိၣ်န့ၣ် လဲၤခူၣ်ထီၣ်တၢ်လီၤ. လါကပီၤကြၢးတဲဝဲ လဲၤဝၢ်လီၤန့ၣ် ခူၣ်တၢ်တုၤချုးတုၤချုး ခူၣ်ထီၣ်လီၤန့ၣ် ဝၢ်လီၤဘၢထီၣ်ဝဲဒၣ်ပှၤထူပှၤစ့ ပှၤကျိၣ်ပှၤစ့လၢန့ၣ် ထုးထီၣ်ဝဲကၠီ ဟံးထီၣ်ဝဲကၠီတဲဝဲ. စ့တပူၣ်တစှၤဘၣ်. ဖဲထူန့ၣ် ကအိၣ်နွံဘိဃိးဘိန့ၣ် ဖဲထူဒ်သိးလွံၢ်ဘးယဲၢ်ဘးတဘးခံဘးတၢ်န့ၣ် တပြဲဘၣ်တဲဝဲ. ကၠီထီၣ်ညါဝဲလၢကၠီန့ၣ် ထံဖှံၣ်ထူထံဖှံၣ်စ့န့ၣ် တဘျီန့ၣ်န့ၣ် ဟံးထီၣ်ဝဲလီၤန့ၣ် ဟဲက့ၤလီၤခံဂၤန့ၣ် ဟဲက့ၤသ့သးမူနီၢ်လၢ အိၣ်ဘှံးအိၣ်သါဘျီန့ၣ် တဲဝဲဒၣ် ပှၢ်ကးနၢ်တၢ်ဒုး အဆ့ကၤတဘ့ၣ်န့ၣ် နၢတမုာ်ဘၣ်နၤ. ကွၢ်ဝဲဒၣ်ဖးဘျၣ်ဒီးဘျၣ် ကလုၢ်ထံကဲး, တလုၢ်ထံဘၣ်ဒုး ပှၢ်လူၤနၢတမုာ်လဲၣ်နၤ, နၢလၢတၢ်သံအုၣ်ဟီတမုာ်ဘၣ်နၤ. ဒီးဖးဘျၣ်န့ၣ်တဲ ပှၢ်ယၤနာ်က့ယနၢယၤနၤ, မ့ၢ်ကန့ၣ်ဒုးခွါ မ့ၢ်ကန့ၣ် ပဝၢ်လီၤလၢထံဆၣ်ပူၤ ပကလုၢ်ထံခံဂၤလီၤ. ဒီးသကိးခံဂၤန့ၣ် ဝၢ်လီၤထံဆၣ်ပူၤန့ၣ် လုၢ်ထံလုၢ်နိတဲဝဲ. လုၢ်ထံလုၢ်နိအိၣ်ဘှံးအိၣ်သါခံဂၤန့ၣ် ဟဲက့ၤထီၣ်လၢသဝီဘျီန့ၣ် တဲဝဲဒၣ်ဝၢ်လီၤဒိဖဲလီၤသကိးတနၤယါ ပှၤတဲဝဲဒၣ်ပှၤခံဂၤနာ်က့ဒီသကိးခံဂၤနီၤ လီၤဘၣ်လီၤ. ဝၢ်လီၤဒိဖဲနၤ တဲဝဲဒၣ်တၢ်တနၤန့ၣ် ဒိမးဒိဖဲမးဒိဖဲန့ၣ်နီၤ တအီၣ်လၢၤဘၣ်နၤ. ကဲဒဲန့ၣ်နီၤ က့စိဖးညါန့ၣ် ပှၤ မုၢ်ဘိၣ်ကဝါနၤ က့စိဖးညါန့ၣ် က့ဖးညါန့ၣ်နီၤ လဲၤန့ၢ်က့ဖဲလဲၣ်န့ၣ် ပှၤတသ့ၣ်ညါဘၣ်. လဲၤက့န့ၢ်န့ၣ် အဝဲန့ၣ်လဲၤဟံးဝဲဒၣ်ဖဲတၢ်သွၣ်ခိၣ်ဖဲ ပှၤတလါပူၤန့ၣ် တဲဝဲဒၣ် အဝဲသ့ၣ်ဒိဖဲတနၤန့ၣ် အက့န့ၣ်နီၤ မ့ၢ်ဘၣ်တဲန့ၣ် စိဒီဒူၣ်န့ၣ် တအီၣ်ဘၣ်နီတဝီဘၣ်. ကးနၢ်မ့ၢ်ကဲဒဲဒီးတအီၣ်ဘၣ်, ဖးဘျၣ်မ့ၢ်ကဲဒဲဒီးတအီၣ်ဘၣ်, ခံဂၤန့ၣ် တအီၣ်ဘၣ်နီတဂၤဘၣ်. တဘျီန့ၣ် ဒူဖိသဝီဖိကျါန့ၣ် န့ၢ်ညီက့လၢအဂၤမၢဂၤမၢလၢတဂၤတကလးတဂၤမၢတဂၤ ခံမၢတဂၤသၢမၢဒီး ပှၤအါဂၤအါဂၤဘျီဒီး မ့ၢ်ဘၣ်တဲလၢဖးဘျၣ်ဒီးကးနၢ်ခံဂၤန့ၣ် အက့ကၠီနီၤတနၤယါန့ၣ် ပှၤမၤတဘၣ်ဘၣ် ဒီသကိးခံဂၤန့ၣ်ဒုး စးထီၣ်ဖဲန့ၣ်ဒုး ဒွးလီၤတၢ်ခါဒုး က့ရၢၢ်ဒၣ်တမ့ၢ်လၢ ပလဲၤမၤန့ၢ်လၢပကပၢၤကဝါဘၣ် လဲၤဟံးန့ၢ်ကန့ၣ်အဃိန့ၣ် လဲၤဟုၣ်န့ၢ်ကန့ၣ်အဃိန့ၣ်ဒီး ကမ့ၢ်လီၤလၢ အကစူၤကစၢ်ဒီးတဘၣ်သူၣ်ဘၣ်သးလၢပကအီၣ်ဘၣ်လၢၤဘၣ်အဃိန့ၣ်ဒီး ကန့ၣ်လၢအသးနီၤ ဘၣ်ဆၣ်တဲဝဲဒၣ် ဖဲတၢ်တနၤလၢ ဖးဘျၣ်ဒီးကးနၢ်ခံဂၤန့ၣ် ဒိဖဲန့ၣ်နီၤ ဖါတံၢ်တဂၤလၢအသံတဂၤန့ၣ်န့ၣ် ဟဲက့ၤဂဲၤဒၣ်နၤ တဲဝဲဒၣ်ဖဲန့ၣ်န့ၣ် ဘၣ်ဃးလၢအထံတလီၢ်ခံန့ၣ်နီၤ တပၢၤမ့ၢ်ဂ့ၤ နီၣ်ဒိမ့ၢ်ဂ့ၤ နီၣ်တၢၤမ့ၢ်ဂ့ၤ တဲဝဲဒၣ် ကၠီလီၤညါသးတဘ့ၣ်တဘ့ၣ် ကၠီလီၤညါသး ခရံခရါ ခရံခရါ တပၢၤနီၣ်ဒိန့ၣ်နီၤ တယိၤလိာ်သးလၢဒၢးခီၣ်ထံးန့ၣ် သီၣ်ညီကျိကျိကျါကျါန့ၣ် တဲဝဲဒၣ်ပှၤအိၣ်ပှဲၤဟံၣ်ပူၤနာ်က့ ပှၤပျံၤထီၣ်ညီတၢ်ယံၤတၢ်တနၤန့ၣ် ဘၣ်ဃးလၢထံတၢၢ်ထံဖီန့ၣ် ကၠီလိာ်သးန့ၣ် ထံတၢၢ်လီၤတဲာ်ကလၢ်နၤ လီၤကါလၢပှၤဟဲက့ၤသူၣ်ဂဲၤဖးခူ ဟဲက့ၤဘှံးဘှးကတၢၢ်ထီၣ်ကတၢၢ်လီၤန့ၣ် တဲမ့ၤကပၢၤန့ၣ်နီၤ လူလီၤညါသးန့ၣ် မ့ၤလီၤလူညါဟူဟါ ဟူဟါန့ၣ် ပှၤစးထီၣ်ဖဲန့ၣ်ဘျီ တဲဝဲဒၣ် မ့ၢ်ဘၣ်ဃးလၢတဲဝဲ ဖါတံၢ်လၢအသံတဂၤန့ၣ် အဟံၣ်ဖိဃီဖိန့ၣ်နီၤ တဘျီဒုန့ၣ် တဂၤတဂၤန့ၣ်နီၤ အိၣ်ဃိဒိတသီၣ်တသဲလၢၤနီတစဲးလၢၤဘၣ် တဲဝဲဒၣ် ဘှ့ၣ်လၢကၠီ ပှၤကွၢ်ဒ်သိးလၢပှၤဟဲဆီၣ်သီမ့ၢ်ဂ့ၤ ပှၤမူၤသံးမူၤမံၤရၢၢ်န့ၣ် တနီၤနီၤန့ၣ် မူၤသံးတပှၢ်လၢာ်တဲဝဲ မ့မ့ၢ်ဘၣ်ဃးလၢဖးဘျၣ်ဒီးကးနၢ်ခံဂၤန့ၣ်ဒုး ကွၢ်လိာ်သးလံဝါလံဝါလံ တဘျီန့ၣ်ဒုး တပျံၤတၢ်ဒံးဘၣ်နၤ တကၠိၢ်ဖိန့ၣ်နီၤ ဖဲန့ၣ်ဒုး တၢ်သီၣ်ဝံၤတကၠိၢ်ဖိလၢလီၤမၢ် မုၢ်ဘိဝါလံဒီး တဲဝဲဒၣ်ဖဲန့ၣ်န့ၣ် တၢ်သီၣ်ဖဲန့ၣ် တပျၢ်ဝံၤလီၤ လီၤမၢ်လီၤန့ၣ် ပှၤမုၢ်ဝါအံၤလီၤနၤ မုၢ်ဝါဘျီဖးဘျၣ်ဒီးကးနၢ်ခံဂၤန့ၣ် ကွၢ်လိာ်သးမဲာ် တဲဝဲဒၣ်တဘျီညါဒုး ပကဘၣ်ဖျိးလီၤဒ်လဲၣ်ဂ့ၤဒ်လဲၣ်ဂ့ၤဒုး ပမ့ၢ်တဖျိးဘၣ်ဒုးတညီဘၣ်နၤ ဖဲန့ၣ်ဘျီန့ၣ် တဲဝဲဒၣ် ဖးဘျၣ်ဒီးကးနၢ်ခံဂၤန့ၣ်ဒုး ကျိၣ်စ့လၢအဂုၤအဂၤဒုးတအိၣ်အါလၢၤဘၣ် ဘၣ်ဃးလၢထူစ့ ဖဲထူဧါ နၢ်ဒံးထူဧါ ထံဖှံၣ်ထူဧါ ထံဖှံၣ်စ့ဧါဒုးန့ၣ် ပှၤခံဂၤန့ၣ်ဒုး ကၠီတဂၤတပြၢတဲဝဲ ဒီးဖဲန့ၣ်ဘျီမ့ၢ်ဘၣ်တဲန့ၣ်နီၤ ဖးဘျၣ်န့ၣ်ဒုး တဲဝဲဒၣ်သကိးဧၢနီၤ ယဲဒၣ်ဒုးလၢယဟံၣ်ဖိဃီဖိဒုး တက့ၤလၢအအိၣ်လၢၤဘၣ် နဲမး ကးနၢ်တဲဝဲယၤနာ်က့ဒုးတက့ၤလၢၤဘၣ် လၢယဟံၣ်ဖိဃီဖိက့ၤတဘူၣ်လၢၤဘၣ် ဘၣ်မနုၤဃိလဲၣ်ဒၣ် ဆါအီၣ်ဟုၣ်ဝ့ၢ်မိၢ်ပၢ်တၢ်ထူးတၢ်တီၤ အစ့လီၢ်ပှဲၤလီၢ်ဆါအီၣ်ဝ့ၢ်လၢကၠီလံ တစိၤညါဒုး ကၢထီၣ်ခံကဖျိးလီၤ ကွၢ်လၢခိၣ်ကတိၤလိၤလၢ ဘၣ်လဲၤဖဲလဲၣ် ဘၣ်လဲၤဖဲလဲၣ်သ့ၣ်ညါလၢၤဘၣ် တခဲလၢၤဘၣ်နၤ မ့ၢ်ဘၣ်လဲၤဒီးလဲၤ မ့ၢ်ဘၣ်သံဒီးဘၣ်သံ မ့ၢ်ဘၣ်မူဒီးမူလီၤ တဘျီတကးလၢၤဘၣ် ဖးဘျၣ်ဒီးကးနၢ်ခံဂၤန့ၣ် တဲလိာ်သးယဲလီၤ မ့မ့ၢ်လၢဖးဘျၣ်န့ၣ်တဲယဲလီၤ ယၤနာ်က့ က့ၤလၢဟံၣ်တဘူၣ်လၢၤဘၣ် က့ၤလၢဖိမါအိၣ်ဒီးတညီလၢၤဘၣ် က့ၤတမုာ်လၢၤယဘၣ် ယမါဟ့ၣ်လီၤယၤစ့တပီၢ်န့ၣ်န့ၣ် ဒ်သိးလၢယကလဲၤပှ့ၤန့ၢ်ယဖိကသံၣ်အဂီၢ်န့ၣ် ယလဲၤပှ့ၤကသံၣ်ဘၣ် ယဟဲဒိလၢဖဲန့ၣ် ဒီးယစိ ဒီးယဖိခွါလၢအဆိးက့ဒၣ်န့ၣ် သံဝံၤလံအဃိန့ၣ်န့ၣ် ပှၢ်တဘျီန့ၣ်က့ၤလၢဟံၣ်လၢဃီတမုာ်လၢၤယဘၣ် တဘျီန့ၣ်ဒီသကိးခံဂၤန့ၣ် ပီလိာ်သးခံန့ၣ်လွဲလီၤတဲဝဲ ဟးဟးဘျီန့ၣ် တိကီၢ်ဝဲဒၣ်လၢ တဲဝဲဒၣ် မုၢ်ဂၤနီၢ်ဘျဲၣ်ဒီးဖိခွါဖါတဘုးခံဂၤန့ၣ် ဟးဆါဆဲး ဖဲဘျီန့ၣ် ကးနၢ်န့ၣ် ထံၣ်ထီၣ်ဝဲဒၣ်ဖါတဘုးထံၣ်ဃီန့ၣ် လီၤဂာ်လၢသူၣ်အိၣ်သးအိၣ်ဝဲနၤဧၢ တဲဝဲဒၣ် ကးနၢ်န့ၣ် ကွၢ်လီၤဝဲဒၣ်ဖါတဘုးမဲာ်န့ၣ် တဲဝဲဒၣ် ဖိဒိၣ်ခွါဧၢ နအိၣ်နဆိးဖဲလဲၣ်နဲဒၣ်အံၤ ဖါတဘုးတဲဝဲအိၣ်မ့ၢ်ဖီသဝီဖဲန့ၣ်န့ၣ် ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲလၢ ကးနၢ်န့ၣ်နီၤ တဲဝဲဒၣ်ဖါတဘုးန့ၣ် ဖိဒိၣ်ခွါဧၢနီၤ နဟးဒီးနမိၢ်ခံဂၤန့ၣ် နဟးမၤမနုၤလဲၣ် သုဒၣ်အံၤ သုဟးလၢတၢ်ကိၢ်လံကံကျါဒီး သုဟးမုၢ်ထူၣ်မုၢ်ဃ့ၢ်တၢ်ကိၢ်လံတကံဒီး သုဟးပ့ၢ်သုဟးကဲကီလဲၣ်သုဒၣ်အံၤ မုၢ်ဂၤနီၢ်ဘျဲၣ်န့ၣ် တဲကၠိဝဲဒၣ်ကးနၢ်ဒီးဖးဘျၣ်ခံဂၤန့ၣ် တဲဝဲဒၣ်န့ၣ် နၤအံၤလီၤ ဝဲဒီဖိမိၢ်ခံဂၤန့ၣ် ယဝၤလၢညါန့ၣ် ထိယၤမၤဒၢၣ်ယၤမၤလီၤယၤတုၤလၢယခိၣ်နူာ်တဘၣ်ဂီၢ်ဘၣ်စးလၢၤဘၣ်. ဒီးယဖိခွါဖါတဘုးန့ၣ် အဝဲဒၣ်ဒီးဖါတံၢ်အိၣ်တဂၤန့ၣ် အဝဲကဲဒဲခါဒဲန့ၣ် မၢပဟးဆါန့ၢ်အီၤဆဲန့ၣ် ပဟးဆါန့ၢ်အီၤဆဲအဃိန့ၣ်ဒီး ပဝဲဟံၣ်ဖိဒီဖိမိၢ်ခံဂၤ ပဟးဆါဆဲ ပလုၢ်အီၣ်သးသမူလၢ ပဟးဆါန့ၢ်ပှၤဆဲလီၤနီၤ. ကနၣ်ဒီးဖးဘျၣ်ခံဂၤန့ၣ် ကွၢ်လိာ်သးလံဝါလံဝါနၤ, ထုးထီၣ်ညီဖဲထူဖးဒိၣ်တဘိတဲဝဲ. ဖဲထူတဘိန့ၣ် မ့ၢ်ဖဲထူဖိဖဲထူကဲဘၣ်, လီၤကၠီၤယၢၢ်ဘၣ်တဲဝဲ ဖဲထူတဘိန့ၣ်. ဟ့ၣ်လီၤဝဲဒၣ်ဆူဖးတဘုဒီး မုၢ်ဂၤနီၢ်ဘျဲၣ်အိၣ်န့ၣ် တဲဝဲဒၣ်ဒ်အံၤနီၤ. ဖးဘျၣ်ဒီးကနၣ်ခံဂၤန့ၣ် တဲဝဲဒၣ် တဲဘၣ်ဝဲဒၣ်မုၢ်ဂၤနီၢ်ဘျဲၣ်ဒီးဖးတဘုခံဂၤန့ၣ်, တဲဝဲသုဒီဖိမိၢ်ခံဂၤအံၤ ပကွၢ်သု ပလီၤပသူၣ်ကညီၤပသးကညီၤဘၣ်သုဒိၣ်မးလီၤ. အဃိန့ၣ် ပကဟ့ၣ်သုဖဲထူတဘိနီၤ. လၢသုဒီဖိမိၢ်ခံဂၤအဂီၢ်န့ၣ် ပကဟ့ၣ်သုဖဲထူတဘိ. သုသူအီၤမ့ၢ်သ့ဒီး သုသူအီၤ, သုသူအီၤမ့ၢ်တသ့ဘၣ်ဒီး သုဂီၤဟံၣ်လီၤအံၤဒုး, ပဟ့ၣ်သုဖဲထူလီၤကၠီၤဝဲဒၣ်ယၢၢ်ဘးတဘိနီၤ. တဘျီန့ၣ် မုၢ်ဂၤနီၢ်ဘျဲၣ်န့ၣ် ဟံးတဘူၣ်ဘၣ်. မုၢ်ဂၤနီၢ်ဘျဲၣ်န့ၣ် တဲဝဲဒၣ်ပတဟံးဘၣ်. ဖးတဘုတဲဝဲပတဟံးဘၣ်. ဖါတံၢ်န့ၣ် ကိးဝဲဒၣ်ဖါတံၢ် ဒ်သိး ဖးဘျၣ်ဒီးကနၣ်န့ၣ် ဖးတဘုကိးလၢဖါတံၢ်န့ၣ်, ဖါတံၢ်ဧၢ ပဟံးတဘူၣ်ဘၣ် နဒၣ်အံၤဒုး, အဝဲ တၢ်ကးအံၤဒုး ပတထံၣ်ဘၣ်နီၢ်ခဲနီၢ်ခီၣ်ဒီး ပကၠီလၢပကူပလိၤဒီး ပကၠီတဘူၣ်ယံၤဘၣ်. ပဝံလၢပလိၤပယီၢ်ဒီး ပဝံတဘူၣ်ယံၤဘၣ်. ပကကၠီန့ၣ် ပသးတနၢၤဘၣ် ပကၠီတဘူၣ်ဘၣ် နဒၣ်အံၤဒုး. ဘၣ်ဆၣ်နာ်က့ ဖးဘျၣ်တဲဝဲဒၣ် ဟံးအီၤ ဟံးအီၤ, ဖိဒိၣ်ခွါဖးကဘုးဧၢ ဖးတဘုးဧၢ ဟံးအီၤ ဟံးအီၤ တံၤတဲ, နမ့ၢ်တဟံးဘၣ်ဒီးတပ့ၢ်ဘၣ်. အဝဲသုဖါတံၢ်ခံဂၤလၢသုဖါတံၢ်ခံဂၤန့ၣ်နီၤ, လၢတၢ်သူၣ်အိၣ်သးအိၣ်နၤ ဒီးနဟံၣ်ဖိဃီဖိအဃိန့ၣ်ဟံး. ပှၢ်မုၢ်ဂၤနီၢ်ဘျဲၣ်ဒီးဖးတဘုးခံဂၤန့ၣ် ယုၢ်အသးယံာ် ယုၢ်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 အသးဘျီဒီး, ကနၣ်န့ၣ် ဟ့ၣ်လီၤန့ၢ်ဆူၣ်ဝဲဒၣ်ဆူဖးတဘုးအိၣ်န့ၣ် တဲဝဲဒၣ်ဖိဒိၣ်ခွါဧၢ, ဖါတံၢ်နၤအဲၣ်ဒိးလၢနကထီၣ်ဘၣ်ကၠိ နကထီၣ်ဘၣ်ကီးနီၤ. အဃိန့ၣ်န့ၣ် နဆါနဖဲတဘိမ့ၢ်န့ၢ်န့ၣ်န့ၣ်, ယဆိကမိၣ်သးလၢနကထီၣ်ဘၣ်ကၠိ နကထီၣ်ဘၣ်ကီးအဂီၢ်န့ၣ်ဒုး တၢ်ကိၢ်တၢ်ဂီၤတအိၣ်ဘၣ်, လ့ၣ်ဖိလဲၣ်ဖိလၢသ့ၣ်ဘၣ်ဖိမတၤဖိနပှ့ၤကန့ၢ်လီၤ. ဒီးတကးဒံးဘၣ်ဒီး အဝဲနခီၣ်ဖံးဖိ တဒၢမုၣ်ဖိလၢနဂီၢ်န့ၣ်ကန့ၢ်လီၤမး. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲလဲၣ်န့ၣ်နီၤ, ဖးတဘုးနာ်က့ဟံးလီၤတဘျီန့ၣ်, စံးဘျုးစံးဖှိၣ်ဝဲဒၣ်ဖးဘျၣ်ဒီးကနၣ်ခံဂၤန့ၣ် တဲဝဲဒၣ်ဖးဘျၣ်ဒီးကနၣ်ခံဂၤန့ၣ် တုၤမ့ၢ်လၢဟ့ၣ်လီၤဝဲဒၣ် မုၢ်ဂၤနီၢ်ဘျဲၣ်ဒီးအဖိခွါဖးတဘုး ဖဲထူလီၤကၠီၤလီၤဝဲယၢၢ်ဘးတၢ်တဘိန့ၣ်ဝံၤဘျီန့ၣ်, ပှၢ်အဝဲသ့ၣ်ခံဂၤန့ၣ်ဖျိးလီၤ. ဟးတဘျီန့ၣ်စးထီၣ်ဖဲန့ၣ်န့ၣ် တဲဝဲဒၣ်ဟးဒိၣ်ဖဲန့ၣ်နီၤ, တအီၣ်ဘၣ်တအီဘၣ်လၢၤဘၣ်, ဒိၣ်ဖဲန့ၣ်တနၢၤလၢၤဘၣ်နၤ, ပီၣ်လီၤဝဲထူ ပီၣ်လီၤဝဲထံဖှံထူဧါ ပီၣ်လီၤဖဲထူဘၣ်ဆၣ်နာ်က့နီၤ, ပှၢ်ဟးဒိၣ်ဖဲန့ၣ်တအီၣ်လၢၤဘၣ်နၤ. ဆိကမိၣ်သးဒ်လဲၣ်န့ၣ် ကနၣ်န့ၣ်ဆိကမိၣ်ဝဲနၤ, ပှၢ်သကိးဧၢနီၤ, သကိးဘျၣ်ဧၢ, ဆိကမိၣ်သးဒုးနီၤ ပသးကညီၤဘၣ်တၢ်ဟီလၢဖးတဘုးဒီးမိၢ်ခံဂၤန့ၣ်ဟီလဲၣ်. ပဖဲဒုးအိၣ်တ့ၢ်တဘိခံဘိဒံး တကးဒံးဘၣ် ပထံဖှံထူန့ၣ်အိၣ်တ့ၢ်တဘိဒံး. အဃိန့ၣ် ပကဟ့ၣ်ဝဲပှၤဒီဖိမိၢ်ခံဂၤန့ၣ်, ပကဟ့ၣ်အီၤ, သူဝဲမ့ၢ်သ့ မၤမ့ၢ်သ့မ့ၢ်ဘၣ်န့ၣ်နီၤ, ဘၣ်သ့ၣ်န့ၣ် ပှၤဒီဖိမိၢ်ခံဂၤန့ၣ်န့ၣ်, တၢ်မ့ၢ်ထဲးမ့ၢ်တၢ်ဒီးအဝဲသ့ၣ်န့ၣ်နီၤ ပမ့ၢ်ဆီၣ်ထီၣ်န့ၣ် အဝဲသ့ၣ်မ့ၢ်ကဲဒိၣ်ကဲထီတပှၢ်တၢၢ်န့ၣ် မ့ၢ်ကဲဒိၣ်ထီၣ်တပှၢ်တၢၢ်န့ၣ်နီၤ, လၢပဂီၢ်န့ၣ် ပမ့ၢ်သူၣ်မ့ၢ်ပှၢ်သးမ့ၢ်ပှၢ်န့ၣ်နီၤ, မ့ၢ်နကကကဲဘျုးကဲဖှိၣ်လၢပဂီၢ်ကသ့တမံၤမံၤနၤ. ဖဲန့ၣ်ဖးဘျၣ်ဒီးကနၣ်ခံဂၤတဲလိာ်သးဒၣ်နံၣ်နူနံၣ်နူန့ၣ် ဘၣ်သူၣ်ဘၣ်သးလိာ်သးက့ၤတဝဲ. ဖဲလီၤခံဂၤန့ၣ် လူၤဃုဝဲဒၣ်တဲဝဲဒၣ် မုၢ်ဂၤနီၢ်ဘျဲၣ်ဒီးအဖိခွါဖးတဘုးလီၤ. လူၤဃုဝဲလီၤ. က့ၤလူၤဃုဝဲဘျီန့ၣ် တဲဝဲဒၣ်တၢ်တနၤန့ၣ် က့ၤလၢကျဲန့ၣ်နီၤ. က့ၤလၢကျဲန့ၣ် တဲဝဲဒၣ်မုၢ်ခံလီၤညါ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 ယဲလံနၤ. က့ၤလၢကျဲဘျီန့ၣ်နီၤ ပှၢ်လၢအသးပူၤဒုန့ၣ် ကက့ၤဝဲဒၣ်လၢတဲဝဲဖးတဘုးဒီးမုၢ်ဂၤနီၢ်ဘျဲၣ်အတၢ်အိၣ်တၢ်လီၢ်န့ၣ်လီၤ. က့ၤဒီးမုၢ်ဟါလီၤညါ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  တၢ်တဟါန့ၣ်ဒု ဒွးဒုကက့ၤကတုၤဒဲးနၤ. ဒွးခံဂၤန့ၣ်ဒီးကက့ၤကတုၤလီၤန့ၣ် က့ၤစံၣ်လီၤနၤ တၢ်ဟါန့ၣ်ဒု လီၤဝဲဒ်သိးတဂၤဒီးတဂၤန့ၣ် ခိၣ်ကဖီထီၣ်လီၤ. ပှၢ်ပူၤတၢ်ဖဲတၢ်ဘၢၣ်စၢၤသဝီတဖျၢၣ်ဒီးအဘၢၣ်စၢၤန့ၣ် တဲဝဲဒၣ် ခံဂၤန့ၣ်ဒုတခွ့နၤနၤ နၤတခွ့ယၤတခွ့လီၤ. စံၣ်ဘျီလိာ်သးဂၤဘျီဂၤဘျီဂၤဘျီန့ၣ် လၢညါကၢန့ၣ် တဲဝဲဒၣ်ဖးဘျၣ်ဒီးကနၣ်ခံဂၤန့ၣ် တပျံၤတၢ်နီတဘျီဘၣ်. စးထီၣ်ဖဲန့ၣ်ဆူမဲာ်ညါလီၤန့ၣ် ပျံၤထီၣ်တၢ်လီၤ. က့ၤစံၣ်ခံဂၤန့ၣ် စံၣ်စံၣ်ဘျီလိာ်သးဂၤပျၢ်ဂၤပျၢ် တဲဝဲဒၣ် က့ၤစံၣ်တုၤလဲၤတုၤဝဲဒၣ်လၢ တဲဝဲဒၣ် မုၢ်ဂၤနီၢ်ဘျဲၣ်အသဝီန့ၣ် လဲၤတုၤဘျီန့ၣ်နီၤ လဲၤမံဝဲဒၣ်လၢမုၢ်ဂၤနီၢ်ဘျဲၣ်အဟံၣ်ဘျီန့ၣ် တဲဝဲဒၣ် ဟ့ၣ်လီၤဃာ်ဝဲဒၣ်ဘၣ်ဃးလၢဖဲထူမ့ၢ်ဂ့ၤ, တဲဝဲဒၣ်ထံဖှံထူဖးဒိၣ်တဘိန့ၣ် ကလီၤ အကၠီလီၤန့ၣ် ကဘၣ်တဘျုးဘးညါတဲဝဲ. အဃိန့ၣ်န့ၣ် ဟ့ၣ်လီၤဝဲဒၣ်ဆူ တဲမုၢ်ဂၤနီၢ်ဘျဲၣ်န့ၣ်ခဲလၢာ်လီၤ တဲဝဲဒၣ်ဒ်လဲၣ်န့ၣ် ဖးဘျၣ်ဒီးကနၣ်န့ၣ် တဲဝဲဒၣ်ဒ်လဲၣ်န့ၣ် တဲဝဲဒၣ်ဒ်နၤ အဝဲ ခွါမုၣ်ဧၢနီၤ, သူနသူမ့ၢ်သ့ နမၤမ့ၢ်သ့ဒု နကကဲဒိၣ်ထီၣ် နသူမ့ၢ်သ့နမၤမ့ၢ်တသ့ဘၣ်ဒီး နတကဲဒိၣ်ထီၣ်ဘၣ်. ဒီးနမ့ၢ်ကဲဒိၣ်ထီၣ်န့ၣ်နီၤ ပဝဲခံဂၤန့ၣ်န့ၣ် ပကဟးဘၣ်စၢၤခဲန့ၣ် တုၤလၢပမ့ၢ်ဒ်သိးပမၤမ့ၢ်တပ့ၢ်မၤမ့ၢ်တပီလၢၤဘၣ်န့ၣ် သုမၤမ့ၢ်သ့အီၣ်မ့ၢ်သ့န့ၣ် သုဒီဖိမိၢ်ခံဂၤ သုမၤမ့ၢ်သ့အီၣ်မ့ၢ်သ့ဒီး ပကဟဲက့ၤကွၢ်ထီၣ်ကီတၢ်ဆူသုအိၣ်နီၤ. ဒ်သိးပမၤစၢၤနၤတခါအံၤလီၤတၢ်ခါအံၤ, ဒ်သိးမ့ၢ်နၤကၤမုၢ်နံၤခံကတၢၢ်လၢပမၤမ့ၢ်တပ့ၢ်မၤမ့ၢ်တပီလၢၤဘၣ်, ပဟးမ့ၢ်တကဲဟးမ့ၢ်တကီလၢၤဘၣ်, ပဟိးမ့ၢ်တကဲမ့ၢ်တကီလၢၤဘၣ်န့ၣ်နီၤ, ပအဲၣ်ဒိးဟဲက့ၤကွၢ်တၢ်ဆူနအိၣ်က့နီၤ. ဘၣ်ဃးလၢကးနၢ်တၢ်န့ၣ်နီၤ အဝဲဒၣ်န့ၣ် ကွၢ်ဝဲဒၣ်ဖါတဘုးအမိၢ်ဂ့ၤဒီးကဲးကဲးတဝဲ, ကွၢ်ဝဲဒၣ်မုၢ်ဂၤနီၢ်ဘျဲၣ်န့ၣ်ဂ့ၤကဲးကဲး, မုၢ်ဂၤနီၢ်ဘျဲၣ်န့ၣ်ကွၢ်ဝဲဒၣ်ကးနၢ်တၢ်န့ၣ် ကွၢ်ဂ့ၤလိာ်သးဂၤကဲးဂၤကဲးနၤ, မ့ၢ်ဘျးလိာ်သးကယီကယီဘၣ်ဆၣ်နၤအံၤနီၤ. ပှၢ်မုၢ်ဂၤနီၢ်ဘျဲၣ်ဒီးကွၢ်လီၤအ့ ဖဲထူတခါဒီးတစှၤဘိဘၣ်, ဒီးထံဖှံထူတဘိဒီးတပြဲၢ်ဘၣ်, ဒီးထံဖှံက့န့ၣ်တစှၤဘိဘၣ်အဃိန့ၣ်ဒီး မ့ၢ်ဘၣ်တဲမုၢ်ဂၤနီၢ်ဘျဲၣ်န့ၣ် သမၢလီၤနၤ, မ့ၢ်ဘၣ်ဃးလၢကးနၢ်ဒီးဖါဘျၣ်ခံဂၤန့ၣ် တဲဝဲ ဟံးဟီတဝဲ, မၤဟီ, မၤမ့ၢ်သ့န့ၣ်နဂီၤလီၤ. မ့ၢ်ဘၣ်တဲလၢအဖုၣ်န့ၣ်နီၤ မုၢ်ဂၤနီၢ်ဘျဲၣ်န့ၣ်တဘျီန့ၣ်န့ၣ်နီၤ တုၤမ့ၢ်လၢထူက့အိၣ်အါဒ်သိးလၢပှၤဟ့ၣ် တဲဝဲဒၣ်ဒ်သိးပှၤခံဂၤန့ၣ်ဟ့ၣ်လီၤဘျီန့ၣ်, ဖါတဘုးန့ၣ်ကွၢ်တၢ်မိၢ်မဲမိၢ်ဧၢနီၤ, တလိၣ်ဘၣ် ဖိခွါကထီၣ်ဆိကၠိနီၤ, နဲဒၣ်န့ၣ်ဒ်သိး နမၤတၢ်မ့ၢ်သ့မ့ၢ်ညီတစဲးတမှဲၤန့ၣ်မၤဟီ. ဖဲန့ၣ်ဖါဘျၣ်ဒီးကးနၢ်ခံဂၤန့ၣ် ကၢထီၣ်ခံန့ၣ်ဖျီလီၤ. တဘျီန့ၣ်ဟ့ၣ်လီၤဃာ်ဝဲဒၣ် ဒ်သိးဖဲထူမ့ၢ်ဂ့ၤက့မ့ၢ်ဂ့ၤ ဒ်သိး ဖဲထူမ့ၢ်ဂ့ၤဖဲက့မ့ၢ်ဂ့ၤန့ၣ်နီၤ ဟ့ၣ်လီၤဝဲဒၣ်လၢမုၢ်ဂၤနီၢ်ဘျဲၣ်ဒီး အဝဲဒီဖိမိၢ်ခံဂၤန့ၣ်အိၣ်ဘျီန့ၣ် မုၢ်ဂၤနီၢ်ဘျဲၣ်န့ၣ်နီၤ စးထီၣ်တနံၤညါန့ၣ်န့ၣ် တဟးဆါဆဲလၢၤဘၣ်နၤ, တဆါဆဲလၢၤဘၣ်တဝဲ, တဆါဆဲလၢၤဘၣ်ဘၣ်ဆၣ်နာ်က့နီၤ ပှၢ်အဝဲဆါလီၤလၢဖဲထူ, ဆါလီၤအီၣ်ဝဲဒၣ်ဘၣ်ဃးလၢတၢ်ရဲၣ်န့ၣ်န့ၣ်, တဘျီန့ၣ် မုၢ်ဂၤနီၢ်ဘျဲၣ်န့ၣ်နီၤ ဟးပှ့ၤကျီၢ်ပှ့ၤပနၢ်လီၤတဝဲ. ပှ့ၤကျီၢ်ပှ့ၤပနၢ်လီၤန့ၣ် တဲဝဲဒၣ် မၢဝဲဒၣ်ဖိခွါဖါတဘုးန့ၣ် ဟးမူစၢၤဝဲဒၣ်, မၤလၢကစၢ်လီၤခီၣ်ထံးန့ၣ်န့ၣ်, ဟးမူကျီၢ်မူနၢ်လီၤ မ့ၢ်လဲၤပှ့ၤတဒုယဲၢ်မၢန့ၣ် လဲၤဆါကဒုနွံမၢဃိးမၢ, မၤလီၤတဘျီန့ၣ် ပှ့ၤကျီၢ်ပှ့ၤပနၢ်ဘျီန့ၣ် ပှၢ်ပနၢ်န့ၣ် အါထီၣ်အါထီၣ်လီၤ ဆါလီၤမူဝဲတနၢၤလၢၤဘၣ်, မၢဒီးပှၤကညီလီၤတဝဲ, မၢဒီးပှၤကညီငါပှၤကညီလီၤ. ပှၢ်တဘျီန့ၣ် ဘၣ်ဃးလၢမုၢ်ဂၤနီၢ်ဘျဲၣ်န့ၣ်နီၤ ခိၣ်နူာ်တမၤတၢ်ဘၣ်နာ်က့န့ၣ်နီၤ, ဘၣ်ဃးလၢစံးဘီယဲန့ၣ်နီၤ အဝဲန့ၣ် အဲၣ်ဝဲဒိၣ်မးတဝဲပှၢ်န့ၣ်, ဒီးမၢဒီး ဒ်သိးပှၤကမူစၢၤကျီၢ်မူစၢၤပနၢ်န့ၣ်နီၤ အပှၤန့ၣ် ကအိၣ်ပှၤကညီလၢအဂၤလၢ 10 လံတဘျီညါန့ၣ်, ဒီးတၢ်တဲဝဲဒၣ်လၢမုၢ်ဂၤနီၢ်ဘျဲၣ်န့ၣ်နီၤ လၢအဝဲဒၣ်တၢ်လဲၤခီဖျိပူၤနာ်က့န့ၣ်, ဒ်သိးတချုးလၢကဲထီၣ်ဝဲဒၣ်ပှၤတဂၤဒံးဘၣ်န့ၣ် ဟးမူကျီၢ်မူပနၢ်န့ၣ် တိၢ်ကီၢ်ဒီးတမျိးတမျာ်အိၣ်က့နီၤ, တိၢ်ကီၢ်ဒီးတမျိးတမျာ်အိၣ်အံၤန့ၣ်, တိၢ်ကီၢ်ဒီးတမျာ်အိၣ်တဘျီတဝဲ, ပှၤတမျာ်ပှၤဟဲဝဲလီၤဝဲမုၢ်ဂၤနီၢ်ဘျဲၣ်ဒီးအခ့အပှၤဘၣ်ဃးလၢအပှၤအပျဲၢ်ဖိလွံၢ်ဂၤယဲၢ်ဂၤလၢပှၤမူစၢၤပနၢ်သ့ၣ်တဖၣ်န့ၣ်, ပှၤဟဲလီၤဘျီန့ၣ် တမျာ်သ့ၣ်တဖၣ်န့ၣ် ဟဲလီၤတဲဝဲဒၣ်, ဝဲလီၤဝဲဒၣ်မုၢ်ဂၤနီၢ်ဘျဲၣ်န့ၣ် မုၢ်ဂၤနီၢ်ဘျဲၣ်တဲဝဲဒၣ်ဒ်အံၤနီၤ, ယခိၣ်နူာ်တမၤတၢ်အါဘၣ်ယၤအံၤ, ယခိၣ်နူာ်တမၤတၢ်ဘၣ်နီၤ, သုမ့ၢ်အဲၣ်ဒိးတမျိးတမျာ်ဒီး သုမၤပမၤကဘၣ်, သုဝဲဒီး သုလုၢ်အီၣ်သုဟံၣ်ဖိဃီဖိမ့ၢ်သ့ယၤန့ၣ်ဒီးလုၢ်အီၣ်ယၤန့ၣ်, ယဲဒၣ်ဒီးယဖိခွါအိၣ်တဂၤလီၤ, ယဝၤန့ၣ်တအိၣ်ဘၣ်, ဒီးယလုၢ်အီၣ်ဟံၣ်ဖိဃီဖိကယဲၢ်လီၤနီၤ, ယဟံးလိၣ်ဟံးဖျံးဒီးပှၤကျိၣ်ပှၤစ့ဒီး သုမ့ၢ်အဲၣ်ဒိးတမျာ်ယၤဒီးတမျာ်, သုကွၢ်ယခိၣ်သၣ်ဃံနီၤ, ယခိၣ်သၣ်ဃံအတဲလီၢ်ဖဲယမဲာ်သၣ်တဲယဖိယဝၤထိယၤ, ယဝၤန့ၣ် တပီၢ်ကျိၤနၢကျဲကၢထီၣ်ခံစံၣ်ဒၣ်ဝဲယၤလံ, အဃိန့ၣ်ဒီး ယဟးဟံးလိၣ်ဟံးဖျံးဒီးပှၤကျိၣ်ပှၤစ့ယဲၢ်လီၤ, သုမ့ၢ်အဲၣ်ဒိးတမျာ်ဒီးသုတမျာ်ဝံၤဘၣ်အံၤ, မၤတဘၣ်လၢၤဘၣ်, ဘၣ်ဆၣ်တဲဝဲဒၣ် မုၢ်ဂၤနီၢ်ဘျဲၣ်အကျါန့ၣ်နီၤ ဖဲပှၤဟးမူပနၢ်ဖိအကျါန့ၣ် တဲဝဲဒၣ် ပှၤမံၤလၢဖးကိၣ်လိၣ်တဂၤန့ၣ်, တၢ်လၢဖးကိၣ်လိၣ်တဂၤန့ၣ်န့ၣ် အဝဲန့ၣ်နီၤ ပှၤပ့ၣ်လီၤပှၤန့ၣ်, ပ့ၣ်မးပှၤန့ၣ်, မ့ၢ်ဘၣ်တဲကလံကလံ နမၤကလံကလံယါနၤလီၤ, တဲဝဲဒၣ်ဖဲန့ၣ်န့ၣ် တုၤမ့ၢ်လၢတမျာ်သ့ၣ်တဖၣ်န့ၣ် ကဟံးထီၣ်ဝဲဒၣ် မုၢ်ဂၤနီၢ်ဘျဲၣ်အထၢၣ်အမီၢ် ကဟံးဝဲဒၣ် ကတမျာ်မုၢ်ဂၤနီၢ်ဘျဲၣ်အကျိၣ်အစ့ဖဲလီၤန့ၣ်နီၤ, ဖးကိၣ်လိၣ်န့ၣ် တၢ်ပှၤမူပနၢ်ဖိန့ၣ် နလိၣ်နစးဘၣ်, ကၠီဒီးဃဲကၠီဒီးဒီ အဝဲသ့ၣ်တဖၣ်န့ၣ်, ဒ်သိးဟးကျီသ့ၣ်ဖိဝၣ်ဖိမ့ၢ်ဂ့ၤ, ဒ်သိးကမံနီၤကမံအဂီၢ်န့ၣ် မၤလီၢ်မံလီၢ်ဒါအဂီၢ်န့ၣ်နီၤ, ဒီးဖီမ့ၤဖီထံကျီသ့ၣ်မုၢ်ဃိၣ်ဝါအဂီၢ်န့ၣ် ကၠီဒီးဃဲကၠီဒီးဒီ, ဖဲန့ၣ်ဖးကိၣ်လိၣ်န့ၣ်နီၤ, ဂဲၤဆၢထၢၣ်ညါသွါဖြးကနၤ တခွ့ဝဲညါဖျိန့ၣ်, တုၤဃီၤဝဲဒၣ်လၢမုၢ်ဂၤနီၢ်ဘျဲၣ်အကပၤန့ၣ် ထုးထီၣ်ညါဒီ ဒီပှၤကိး ဒီဘီကိးဧါ, ဒီဖးထီ ဒီဒ်သိးဒီဟါန့ၣ် အ့ၣ်မးတဝဲ, ဟဲလၢယိၤကီၢ်တကပၤလီၤဒီဟါန့ၣ်, တဲဒၣ်ဖးကိၣ်လိၣ်ထုးထီၣ်ညါဒီဘီကိးတဘ့ၣ်န့ၣ် ဖြးကနၤန့ၣ်, ဝ့ၢ်, တမျာ်သ့ၣ်တဖၣ်နာ်က့ဒုး တဘျီန့ၣ် ထုးထီၣ်ဃဲထုးထီၣ်ဒီနၤ, ဖးကိၣ်လိၣ်တဲဝဲဒၣ်, တချုးလၢသုတမျာ်ဝဲဒၣ် အဝဲ မုၢ်ဂၤနီၢ်ဘျဲၣ်ဒံးဘၣ်ဒုး သုကဘၣ်တိၢ်ကီၢ်ဒီးယၤဝဲသု, သုတၢ်အံၤဒုးသ့ဝဲလဲၣ်နၤ, ပှၤမၤတၢ်လၢကပၢၤလၢကဝါ, တမ့ၢ်ပှၤလၢပှၤကစၢ်ကျိၣ်ပှၤကစၢ်စ့အိၣ်ဒီး ပှၤမၤလိၣ်မၤဖျံး ပှၤမၤတူၢ်ငါသး ပှၤမၤအီၣ်ပှၤဆၣ်ယဲၢ်, ပှၤကအီၣ်ဘၣ်တမီတမီအဂီၢ်န့ၣ် ပှၤကပၢၤပှၤကထံၣ် ပှၤကပၢၤဘၣ်လီၤယွၤ, ပှၤဘၣ်တူၢ်ဆါလၢ ပှၤဖးနးသုအိၣ်လၢသုကဟဲဟံးတၢ်ခီလီၢ်လီၢ်ယါဒုး, ပမၤပ့ၢ်ဝဲလဲၣ်နၤ, တမၤဘၣ်. တုၤလၢဖးကိးလိၣ်ဂဲၤဆၢထၢၣ်လီၤအသကိးဖိ အသၢဂၤလၢအဝဲ သၢဂၤလွံၢ်ဂၤဟီဒုး, ဖိသၣ်တစဲးဒီး ပျံၤတၢ်ဝဲန့ၣ်, ဂဲၤဆၢထၢၣ်ပီဖးကိးလိၣ်ခံတဘူၣ်နီတဂၤဒီး, ဖးကိးလိၣ်န့ၣ် ထုးထီၣ်ဃဲတဘ့ၣ်, ထုးထီၣ်အဒီ ပှၤကိးဒီဘီကိးဧါ ဒီခါန့ၣ်လီၤန့ၣ်, ထုးထီၣ်သွါဘျီန့ၣ်နီၤ တဲဝဲတမျၢ်သ့ၣ်တဖၣ်နာ်က့, ထုးထီၣ်ဃဲထုးထီၣ်ဒီဘျီန့ၣ် ဖးကိးလိၣ်န့ၣ်နီၤ တဲဝဲတမျၢ်န့ၣ်, သုမ့ၢ်တစံၣ်ဘၣ်ဒုး, ပကကျီလီၤပိာ်ခွါလီၤ. ဃုဂၤနွံဂၤဒီးတဂၤဒုးကယါလီၤတကးဘၣ်. ယၤအံၤဒုးသုကျီမနုၤနုၤ သုကျီမနုၤဘၣ်ဒုး သုဒီဘီကိးအ့ၣ်သုကပၤဝဲဒုး စးထီၣ်ဖဲန့ၣ်ဘျီန့ၣ် ပှၢ်တဲဝဲဒၣ်, မ့ၢ်ဘၣ်တဲန့ၣ်နီၤ, တမျၢ်သ့ၣ်တဖၣ်နာ်က့ဒုးဝၢ်လီၤယါဝဲဒၣ်ဒီး ဖးကိးလိၣ်န့ၣ်, ဖးကိးလိၣ်န့ၣ်တၢ် ပှၤပ့ၢ်လံက့ဒီးဘၣ်တဲဝဲဒၣ်ပၢ်န့ၣ်, ဝၢ်လီၤယါလီၤဘျီန့ၣ် ကျီဒီးတမျၢ်န့ၣ်, တမျၢ်သ့ၣ်တဖၣ်န့ၣ် ကျီညါအီၤန့ၣ် တဲဝဲဒၣ် ဘၣ်စုဒ့ဘၣ်အခိၣ်အဘၣ်ကပၤတဒၣ် ပှၤလွံၢ်ဂၤယဲၢ်ဂၤ ပှၤဃုဂၤနွံဂၤဒီးနအိၣ်တဂၤ, ပှၤကျီနၤ နဘၣ်ဝဲန့ၣ်, တဲဒၣ်ပှၤကျီဖးကိးလိၣ်န့ၣ် တနုာ်လီၤကဲဘၣ်နၤပှၤန့ၣ်, အပ့ၢ်ယဲတဲဝဲဖးကိးလိၣ်န့ၣ်, ကျီထံၣ်န့ၣ် တမျၢ်န့ၣ် ပှ့ၤလီၤလဲၣ်, ဒီးတမျၢ်န့ၣ် ဘၣ်သၢဂၤလွံၢ်ဂၤဝံၤလီၢ်ခံန့ၣ် တမျၢ်သ့ၣ်တဖၣ်န့ၣ် ဂုၤအခံလီၤစံလီၤ, လၢအဘၣ်ဒၣ်န့ၣ်ဒုး ပှၤ ဖးကိးလိၣ်တဲဝဲ ဘၣ်မၤသံသုလီၤ, တမၤသံသုဘၣ်ဒီး တမ့ၢ်လၢသုမူကန့ၢ်လၢၤဘၣ်ဒီး သုပှ့ၤလီၤလဲၣ် သုကဖုလီၤလဲၣ်လံ. ဖးကိးလိၣ်ကိးကီၢ်ပြးတၢၢ်လီၤလၢကၢၢ်ပူၤဖဲန့ၣ်လီၤ တဲဝဲဒၣ်ဖဲန့ၣ်. ဖဲန့ၣ် ဖးကိးလိၣ်န့ၣ် ကွၢ်လီၤမုၢ်ဂၤနီၢ်ဘျဲၣ်န့ၣ် တဲဝဲဒၣ်, မုၢ်ဂၤဧၢ, တလိၣ်ဘၣ်, ယကကဲန့ၢ်နပျဲၢ်လီၤ, ယကကဲန့ၢ်နပျဲၢ်ခိၣ်ဆၢၣ်မး, ယကကဲန့ၢ်န bodyguard ဒ်သိးလၢ နမ့ၢ်လဲၤတပူၤဂ့ၤတပူၤဂ့ၤ နမ့ၢ်လိၣ်ဘၣ်တၢ်မၤစၢၤမ့ၢ်ဂ့ၤဒ်သိး နလဲၤလၢတၢ်လီၢ်တၢ်ကျဲဒ်သိးလၢ နလဲၤမ့ၢ်တဘူၣ်အလီၢ်န့ၣ် ကွဲးယၤ. မ့ၢ်စးထီၣ်ဖဲမုၢ်ဂၤနီၢ်ဘျဲၣ်န့ၣ်ဒီး ထံၣ်ထီၣ်ဝဲဒၣ်ဖးကိးလိၣ်လၢ ဆၢထၢၣ်အိၣ်ဃူအီၤမၤစၢၤ ကဲမူအီၤအဃိန့ၣ်န့ၣ် ကဲပူၤဖျဲးအဃိန့ၣ်ဒီး စးထီၣ်ဖဲန့ၣ်န့ၣ် မုၢ်ဂၤနီၢ်ဘျဲၣ်န့ၣ်ဒီး စဲးဝဲဒၣ်ဖးကိးလိၣ်တဂၤန့ၣ်လီၤ. ဖးကိးလိၣ်န့ၣ် ဝဲဒၣ်ကဲဖိသၣ်ခွါ, ဖိသၣ်ခွါဒ်သိးပှၤကအိၣ် 24, 25 နံၣ် ဖိသၣ်ခွါခရူၢ်န့ၣ် အိၣ်ဒီးဒုၣ်ဒီးဒ့ အိၣ်ဒ်သိးဒိၣ်ပိာ်ခွါဖးဒိၣ်ဖးထီဒီးဒုၣ်ဒီးဒ့န့ၣ်နီၤ. မုၢ်ဂၤနီၢ်ဘျဲၣ်စဲးလံနၤ, မုၢ်ဂၤနီၢ်ဘျဲၣ်တဲဝဲဒၣ် ဖိဒိၣ်ခွါဧၢ, တၢ်ဘျုးတၢ်ဖှိၣ်လီၤမုၢ်ဂၤတဲ, ပှၢ်နမၤတၢ်တခါဒုး ပှၢ်မုၢ်ဂၤခိၣ်ထံခုၣ်လီၤတုၤလၢမုၢ်ဂၤခီၣ်ညါသးန့ၣ် ဖဲမုၢ်ကၢတခါဒုး ဆိကမိၣ်ဒုး ကျိၣ်စ့တရၢၢ်ဒုး ပှၤမ့ၢ်ဟံးဖုးဝံၤဒုး ဟ့ၣ်က့ၤသုကိၣ်ပှ့ၤတန့ၢ်လၢၤဘၣ်, ကးဒံးဘၣ်ဒီးပှၤမ့ၢ်မူဒီးကျီမူဒီးပနၢ်ဒုး နၤဒီးယၤဒုး ပတအီၣ်ဘၣ်နီတမံၤလၢၤဘၣ်. ဖဲလီၤန့ၣ် ဖးကိးလိၣ်တဲဝဲဒၣ်မုၢ်ဂၤနီၢ်ဘျဲၣ်န့ၣ် ညါဧၢ တဘၣ်နီတမံၤဘၣ်, နဲဒၣ်အံၤန့ၣ် ပထံၣ်ဘၣ်ပသ့ၣ်ညါဘၣ်လိာ်သးလၢ ယဖိသၣ်ခါလံ, နဲဒၣ်အံၤန့ၣ် နဖိနဝၤမၤနၢၤနၤနးဒိၣ်မး, ယထံၣ်ဘၣ်န့ၣ် ယသူၣ်တမုာ်ယသးတမုာ် ယတူၢ်တမုာ်ယဘၣ်အဃိန့ၣ်န့ၣ် စးထီၣ်ညီလၢယထံၣ်လၢနဟူးနဂဲၤဆူၣ်ထီၣ် ဒီးနတၢ်လဲၤထီၣ်လဲၤထီဒ်သိးနမၤ စံးဘီယဲန့ၣ်နီၤ, အဝဲ အီၣ်မ့ၤထီၣ်တစဲးဖိအဃိန့ၣ်န့ၣ် ပှၢ်လၢယၤနာ်က့သူၣ်ခုသးခုန့ၣ် ယအဲၣ်ဒိး ပီဘၣ်သးနခံဒီး ယအဲၣ်ဒိးမၤစၢၤဘၣ်နၤက့နီၤ. စးထီၣ်မုၢ်ဂၤနီၢ်ဘျဲၣ်န့ၣ်နီၤ ပှၢ်တဘျီန့ၣ် ဝဲသ့ၣ်န့ၣ် လဲၤမူဆါကျီၢ်မူဆါပနၢ်ဝံၤလီၤန့ၣ်နီၤ အမၠးအိၣ်က့တဲဝဲ, အမၠးအိၣ်ဖးညါတဘျီတဘျီန့ၣ် မ့ၢ်မူကျီၢ်မူပနၢ်န့ၣ် ဒီးမ့ၢ်ဘၣ်တဲလၢမုၢ်ဂၤနီၢ်ဘျဲၣ်န့ၣ်နီၤ တမ့ၢ်လၢလဲၤမူကျီၢ်လဲၤမူပနၢ်အါဘျီအါဘျီမူတနံၣ်န့ၣ် မူဝဲအခီန့ၣ် အိၣ်အဘျီ 10, 20 နီၤ. တဘျီတဘျီန့ၣ် တဘျီန့ၣ် ပနၢ်န့ၣ်နီၤ အဒုလၢကယၤ တဝဲတမ့ၢ်ပနၢ်ဒုလၢ 10, 20 လၢၤဘၣ်. ပနၢ်ဒုလၢကယၤဝၣ်လီၤဆူပျီပူၤ ဝၣ်ဆူဖဲလဲၣ် ပနၢ်ဘ့ကလါ ပနၢ်ခိခိၣ် ပနၢ်တီသး ပနၢ်မတၤလဲၣ် ကျီၢ်ဝဲအိၣ်ကလုာ်ကလုာ်န့ၣ် မူဆါဝဲဒၣ်လၢယိၤကီၢ်တကပၤန့ၣ် ယံာ်ထီၣ်ယံာ်ထီၣ်လီၤ တဲဝဲဒၣ်လၢမုၢ်ဂၤနီၢ်ဘျဲၣ်န့ၣ်နီၤ ပှၤကဲဒိၣ်ထီၣ်လီၤတဘျီန့ၣ် မ့ၢ်ဘၣ်တဲလၢသထ့မုၣ်ပှၢ် ပှၤကိးလၢသထ့မုၣ်ပှၢ်ထီၣ်လံတဘျီန့ၣ်န့ၣ် ပှၤကိးလၢသ့ၣ်ခိၣ် သ့ၣ်ခိၣ် သ့ၣ်ခိၣ် သ့ၣ်ခိၣ်မုၣ်ပှၢ်နီၤ. ဘၣ်ဆၣ်လၢမုၢ်ဂၤနီၢ်ဘျဲၣ်န့ၣ်နီၤ အမ့ၢ်ဟးတဘျီဂ့ၤတဘျီဂ့ၤန့ၣ် ကွဲဝဲဒၣ်ဒီးဖးကိၣ်လိၣ်တဂၤန့ၣ်လီၤနီၤ. ဖးကိၣ်လိၣ်န့ၣ်အၢၣ်လီၤအဃိန့ၣ်န့ၣ် အဝဲန့ၣ်ကွဲလီၤ. တဘျီန့ၣ် တဲဝဲဒၣ်ဖးကိၣ်လိၣ်အမိၢ်အပၢ်နာ်က့နီၤ တဲဝဲဒၣ်ပှၢ်စးထီၣ်မ့ၢ်လၢအဖိခွါန့ၣ်န့ၣ် ဟးပိာ်မုၢ်ဂၤနီၢ်ဘျဲၣ်ခံန့ၣ် ဟဲက့ၤကၠီက့န့ၣ်နီၤ. တဘျီန့ၣ်လၢ 1000, 2000, 1000, 2000 န့ၣ် မုၢ်ဂၤနီၢ်ဘျဲၣ်ဟ့ၣ်အီၤန့ၣ် အါလီၤ. ဘၣ်ဃးလၢဖးကိၣ်လိၣ်တဂၤန့ၣ် မ့မ့ၢ်ပှၤမူးပနၢ်လၢအဂုၤအဂၤန့ၣ်နီၤ မုၢ်ဂၤနီၢ်ဘျဲၣ်ဟ့ၣ်လီၤ ပှၤမ့ၢ်မူးတဘျီန့ၣ် ဟ့ၣ်ဝဲဒၣ် မ့မ့ၢ် 30000 ဒီး 30000 မ့မ့ၢ် 20000 ဒီး 20000 လီၤ. အလီၤဆီညီလၢဖးကိၣ်လိၣ်တဂၤန့ၣ်နီၤ. မုၢ်ဂၤနီၢ်ဘျဲၣ်ဟ့ၣ်အီၤစ့အါမးတဲဝဲ. ဖဲဘျီန့ၣ် ဖါကိၣ်လိၣ်အမိၢ်အပၢ်န့ၣ်တဘျီန့ၣ်န့ၣ် ပှၤသူၣ်ကိၢ်သးဂီၤဒၣ်လၢအဖိခွါဖါကိၣ်လိၣ်ဂီၢ်လၢ ဒ်သိးလၢ ဒ်သိးဒ်လဲၣ်, မ့ၢ်ခီဖျိလၢမုၢ်ဂၤနီၢ်ဘျဲၣ်န့ၣ် အဝဲကွၢ်က့ၤဝဲဒၣ်အဖိခွါဖါကိၣ်လိၣ်ဟီဧါ ကန့ၣ်န့ၣ် ပှၤတဲဝဲဖါကိၣ်လိၣ်မိၢ်ပၢ်န့ၣ် အကိၢ်လိာ်ထီၣ်လီၤတဘျီန့ၣ် သံကွၢ်ဒၣ်ဘၣ်တနံၤန့ၣ် ကိးသံကွၢ်ဖိနၤ, ဖိခွါဧၢ, နတၢ်ဟဲဒုးတညီဘၣ်ဒီးပှၤမုၣ်ပှၢ်န့ၣ်ဒုး, ပှၤဖါကိၣ်လိၣ်န့ၣ် ဟဲပှံၢ်ထီၣ်မိၢ်ပၢ်ဒၣ်ရဲၣ်န့ၣ်, တဲဘၣ်မိၢ်ပၢ်န့ၣ် မိၢ်ပၢ်ဧၢ, နဘၣ်ဆိကမိၣ်ယၤကန့ၣ်တဂ့ၤ. ယမၤစၢၤဝဲဒၣ်မုၢ်ဂၤနီၢ်ဘျဲၣ်တဘျီဝဲဒၣ်ခီဖျိလၢတမျိးတမျာ်န့ၣ်နီၤ, ဟဲတမျာ်အဃိန့ၣ် အဝဲယတြီဆၢဒီးယမၤစၢၤအဃိန့ၣ်, အဝဲန့ၣ်တဲယၤလၢ ဒ်သိးယအၢၣ်လီၤစ့ၢ်အီၤက့, ခီဖျိလၢမ့ၢ်ဟးထီၣ်ဟးလီၤန့ၣ် ယကဟးပိာ်အခံဒ်သိးအဝဲမ့ၢ် အဝဲပှၤမုၣ်ပှၢ်တဂၤအဃိန့ၣ်နီၤ ဂံၢ်ဆံးဘါစၢ်လီၤ. အဃိန့ၣ်န့ၣ် ယအဲၣ်ဒိးမၤစၢၤအီၤအဃိန့ၣ်နီၤ အဝဲန့ၣ် လၢအတၢ်သူၣ်အိၣ်သးအိၣ်က့ၤယၤအဖီခိၣ်န့ၣ်ဒီး အဝဲန့ၣ် ဟ့ၣ်မၤစၢၤယၤကျိၣ်စ့အါက့, ယတဲအီၤလၢတဘၣ်ဟ့ၣ်ယၤအါတဂ့ၤ, ဘၣ်ဆၣ်န့ၣ်နီၤ အဝဲ အစ့အမံၤအမ့ၢ်န့ၢ်အါန့ၣ် ဟ့ၣ်ယၤအါက့လီၤ. အမံၤအမ့ၢ်စှၤဒီးဟ့ၣ်ယၤစှၤအံၤလီၤ. ဖဲန့ၣ်ဖါကိၣ်လိၣ်န့ၣ် တဲဘၣ်မိၢ်အပၢ်န့ၣ်ဝံၤလီၤန့ၣ် ပှၤ ဖါကိၣ်လိၣ်အမိၢ်ပၢ်နာ်က့တဘျီန့ၣ် နာ်ဝဲဒၣ်ဖိခွါအံၤနၤ, ဒီးဖဲန့ၣ်န့ၣ်နီၤ ဖါကိၣ်လိၣ်အမိၢ်အပၢ်န့ၣ် သူၣ်ခုသးခုယဲၢ်လီၤ ခီဖျိလၢအဖိခွါန့ၣ်နီၤ, ဖံးတၢ်မၤတၢ်န့ၣ်န့ၢ်စ့အါယဲၢ်တဲဝဲဒၣ်. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲလၢနီၤ ပှၤဒိဖဲဖိဖးဘျၣ်ဒီးကးနၢ်ခံဂၤန့ၣ်ဒုး ပှၤခံဂၤန့ၣ်နီၤ ဟးမၤအီၣ်ဆၣ်န့ၣ်တထီၣ်လၢၤဘၣ်တဘျီန့ၣ် သွးတဲဝဲ, ဟးဒိၣ်ဖဲဒီးတအီၣ်ဘၣ်လၢၤ. မ့ၢ်ဘၣ်တဲန့ၣ် ဖးဘျၣ်ဂ့ၤကးနၢ်ဂ့ၤနီၤ ခံဂၤန့ၣ် ဟးပီၣ်လိာ်သးခံန့ၣ် ပှၤအ့ၣ်လိာ်က့ၤသးလီၤတဘျီန့ၣ် ဒိၣ်ဖဲဒီးတအီၣ်ဘၣ်, ဟးဖဲလဲၣ်ဖဲလဲၣ်မၤအီၣ်ဆၣ်န့ၣ် တဘၣ်နီတဂၤဘၣ်နၤ. ပှၤမ့မ့ၢ်လၢဖးဘျၣ်န့ၣ်ဒုး တဲဝဲဒၣ်လဲၤဝဲဒၣ်လၢပှၤသဝီတဲဝဲဒၣ်လၢ လဲၤအီၣ်ဟုၣ်ဝဲဒၣ်ဘၣ်ဃးလၢ ဖါတံၢ်သးပှၢ်န့ၣ် အသံအတၢ်ထိးတၢ်တီၤအသဝီန့ၣ်, ဖးဘျၣ်န့ၣ်လဲၤလၢန့ၣ်ပာ်ဟီ, လဲၤဘျီန့ၣ်နီၤ တၢ်တဟါန့ၣ် လဲၤက့ၤလၢတၢ်သွၣ်ခိၣ်န့ၣ် လဲၤက့ၤလၢတၢ်သံပှၤသွၣ်ခိၣ် လၢလဲၤခူၣ်ထီၣ်ဝဲဒၣ်တၢ်ပှၤသံအပူၤတဂၤန့ၣ်အလီၢ်န့ၣ်, လဲၤဟံးန့ၢ်ဝဲဒၣ်ပှၤထူးပှၤစ့အလီၢ်တၢ်လီၢ်တတီၤန့ၣ်, ဖးဘျၣ်န့ၣ်လဲၤ လဲၤဘျီန့ၣ်တၢ်နဟါနီၤ အဝဲလဲၤဃ့ဝံသးစူၤဝဲဒၣ်ဘၣ်ဃးလၢပှၤသံကစၢ်တဂၤန့ၣ်နၤဧၢတဲဝဲ. လဲၤဃ့ဝံသးစူၤဝဲဒၣ်တၢ်ဖဲန့ၣ်ဝံၤဘျီဒီး မ့ၢ်ဘၣ်တဲန့ၣ် မ့မ့ၢ်ဖးဘျၣ်တဂၤဒုး လဲၤဃ့ဝံသးစူၤတၢ်လၢတၢ်သွၣ်ခိၣ်န့ၣ် သီၣ်ပတုာ်ပတုာ် ဃ့ဝံသးစူၤတၢ်သီၣ်ဒီး မ့ၢ်ဘၣ်တဲလၢဖးဘျၣ်န့ၣ်နီၤ တယံာ်တမီၢ်ဘၣ် တဘျီန့ၣ် ဆိးက့ထီၣ်လီၤ. ဆိးက့ဆါဘီထီၣ်ဘျီန့ၣ်နီၤ မၤတပ့ၢ်မၤတပီၢ်လၢၤဘၣ်တဲဝဲ. ဟဲက့ၤဝဲဒၣ်တုၤဖဲပှၤသဝီတဖျၢၣ်န့ၣ်အပူၤဘျီန့ၣ် ပှၢ်တဘျီန့ၣ်အိၣ်တသ့လၢၤဘၣ်နီၤ. ဒီးအခ့အပှၤပုၢ်အဝဲၢ်အမူသကိးပှၤတအိၣ်နီတဂၤယဲ. ဒီးဖးဘျၣ်ဒီးကးနၢ်ခံဂၤလီၤဖးလိာ်သးအံၤလီၤ တဲဝဲဒၣ်ဖဲန့ၣ်. ဖးဘျၣ်န့ၣ် ဟဲက့ၤတုၤဖဲသဝီဖဲဘျီန့ၣ် အဝဲတဲလီၤအသးနီၤ တဲလီၤက့ၤအတၢ်ဂံၢ်စံးဘါစၢ်လၢ ကလဲၣ်ကလဲၣ် ဒ်သိးလၢ တဘျီအခါန့ၣ်နီၤ အမါမၢလဲၤပှ့ၤကသံၣ်ဖးဒိၣ်န့ၣ် တလဲၤပှ့ၤကသံၣ်ဖးဒိၣ်ဘၣ်, ဟဲဒိဖဲလီၤအဖိသံလၢလီၢ်ခံ အဝဲတဲလီၤက့ၤအဂ့ၢ်တဆီတဆီ ဟးဒိဖဲတဆီတဆီနီၤ. ဖးဘျၣ်န့ၣ် သးပှၢ်ဒ်သိးအမၤတပ့ၢ်လၢၤဘၣ်, အသးပှၢ်န့ၣ်တမ့ၢ်လၢပှၤသးပှၢ်တလၢၤဘၣ်, ဒီးပှၤအိၣ်နံၣ် 40 ဘျဲၣ်အရဲၣ်လီၤ ဒ်သိးဂံၢ်ဖိဘါဖိအိၣ်ဒံးမး. ဖးဘျၣ်ဖဲန့ၣ်န့ၣ် ပှၢ်တုၤမ့ၢ်လၢဆိးက့ဆါဘီဒီး တဲဝဲဒၣ်ဆိးက့ဆါဘီန့ၣ်နီၤ, တမ့ၢ်ဆိးက့ဆါဘီဒံးအဂုၤအဂၤဘၣ်, စးထီၣ်ညီဖဲလဲၤဝဲဒၣ် လဲၤဃ့ဝံသးစူၤဒၣ်ဝဲဒၣ်ဖဲ တၢ်သွၣ်ခိၣ်ဖဲတၢ်ပူၤဖဲန့ၣ်ဝံၤလီၢ်ခံန့ၣ်, အဝဲဆိးက့ထီၣ်လီၤနၤတဘျီန့ၣ် ဆိးက့ထီၣ်ဒီးဆိးက့တုၤလၢအသံန့ၣ် တချုးလၢအသံတဘၣ်န့ၣ် အဝဲတဲဒၣ်ချုးတထံၣ်ခံထံၣ်တဲဝဲ, လီၢ်ခံမ့ၢ်အိၣ်ဘၣ်ဒံးတစိၤန့ၣ်ဒုး တဟးဟုၣ်တၢ်ဒံးနီတဘျီလၢၤဘၣ်, တဲဝဲချုးယါန့ၣ်ဘျီန့ၣ် အမဲာ်န့ၣ်လီၤဘံလီၤသံလီၤ. မ့ၢ်ဘၣ်တဲလၢမ့မ့ၢ်လၢကးနၢ်တၢ်န့ၣ်ဒုး အဝဲန့ၣ် တကျ့ၤဒ့လီၤ ဖျိးဒံးကစၢ်ကျိးလီၤ. တၢ်လၢကးနၢ်န့ၣ်နီၤ အဝဲဆိကမိၣ်ဝဲနၤ, မုၢ်ဂၤနီၢ်ဘျဲၣ်န့ၣ် ဖါတဘုးအမိၢ်န့ၣ်ဒုး ပှၤကဘၣ်လူၤဃုထံၣ်က့ၤအီၤလီၤ ယၤအံၤဒုး, ပှၤယကွၢ်ဂ့ၤ, တၢ်မုၢ်ပှၢ်တပဲာ်န့ၣ်ဒုး ယကွၢ်ဂ့ၤနၤ. မ့ၢ်ပကးနၢ်န့ၣ်နီၤ အဝဲတၢ်ဆိကမိၣ်လီၤကန့ၣ်လီၤနၤ, ဟးတလိၣ်ဂ့ၤတလိၣ်ဂ့ၤသ့ၣ်, ဖျီၣ်ခံတဘ့ၣ်, ထဲကဒိၣ်တဘ့ၣ် resto တဘ့ၣ်လၢအလိၤဒီးဆ့ကၤတဘ့ၣ်နာ်က့, မ့ၢ်ဘၣ်တဲန့ၣ်နီၤ ပှၤဆိကမိၣ်ဒ်ကန့ၣ်ချုးဒံးလီၤအဝဲဒၣ်န့ၣ်, မ့ၢ်ဘၣ်တဲလၢအဖုၣ်န့ၣ်နီၤ, ကးနၢ်န့ၣ် က့ၤကဒါဆူမုၢ်ဂၤနီၢ်ဘျဲၣ်အိၣ်ဘျီန့ၣ်နီၤ, နီၢ်ကီၢ်ကီၢ်လီၤနၤ, က့ၤထံၣ်ဝဲဒၣ်လၢမုၢ်ဂၤနီၢ်ဘျဲၣ်န့ၣ်နီၤ, အိၣ်ဒီးခ့ဒီးပှၤလံတဘျီန့ၣ် အဟံၣ်အဃီန့ၣ် တမ့ၢ်ဟံၣ်ဖိ, အဟံၣ်နာ်က့ တမ့ၢ်ဟံၣ်ယိယိဖိလၢၤဘၣ်, တ့ထီၣ်ဟံၣ်န့ၣ်လၢသ့ၣ်ဘၣ်ဂီၤဆူတဲဝဲ ဒီးတကးဒံးဘၣ်န့ၣ်နီၤ ပှၤထိးလီၤန့ၢ်အဟံၣ်အဃီ ပှၤကွၢ်န့ၢ်အဟံၣ်အဃီ ပှၤကတဲာ်ကတီၤတၢ်န့ၣ် အိၣ်ဒီးခ့ဒီးပှၤ အိၣ်ဒီးအပျဲၢ်ဒီးအဘီၣ်နီၤ. ဖဲန့ၣ်ကးနၢ်န့ၣ် သံကွၢ်ဝဲဒၣ်နၤ, မုၢ်ဂၤနီၢ်ဘျဲၣ်အိၣ်ဧါနီၤ, ပှၤတဲတအိၣ်လၢဟံၣ်ဘၣ် သထ့မုၣ်ပှၢ်ဒီး, အဝဲဒၣ်န့ၣ်ဒီး ခ့ဒီးပှၤတဂီၢ်န့ၣ် လဲၤဖဲလဲၣ်သ့ၣ်ညါဘၣ်, လဲၤပှ့ၤကျီၢ်လဲၤပှ့ၤပနၢ်မ့ၢ်လဲၤဖဲလဲၣ်သ့ၣ်ညါဘၣ်. ပှၢ်နကွၢ်တပျၢ်န့ၣ်လီၤ. တဲဝဲဒၣ်ဖဲသဝီပူၤန့ၣ် မုၢ်ဂၤနီၣ်ဘျဲၣ်န့ၣ် ဟဲက့ၤမူၤပနၢ်န့ၣ် ဟဲက့ၤတုၤဒၣ်ဖဲသဝီန့ၣ် နကွၢ်န့ၣ် ပနၢ်ဖးညါန့ၣ် နကွၢ်သူဖးန့ၣ် ဖဲမ့ၢ်န့ၣ် တဲဝဲဒၣ်လၢမုၢ်ဂၤနီၣ်ဘျဲၣ်ကပၤ အဝဲပှၤပိာ်ခံန့ၣ် ဖးကိၣ်လိၣ်န့ၣ်, ဖးကိၣ်လိၣ်န့ၣ် ပိာ်ဝဲဒၣ်မုၢ်ဂၤနီၣ်ဘျဲၣ်ခံလီၤန့ၣ် ဟဲက့ၤတုၤဝဲဒၣ်ဖဲအဒၢးလီၤ ကးနၢ်န့ၣ် ထံၣ်ဒီးမုၢ်ဂၤနီၣ်ဘျဲၣ်လီၤ တဲဝဲခွါမုၣ်ဧၢနီၤ, မၤသးဒ်လဲၣ်. မုၢ်ဂၤနီၣ်ဘျဲၣ်ကွၢ်ဒီးကးနၢ်မ့ၢ်နံၤညါဝဲန့ၣ် ပှၢ်ဒဲကုဖီဟုဝဲဒၣ်ကးနၢ်န့ၣ် တဲဝဲဒၣ် တၢ်ဘျုးတၢ်ဖှိၣ်လီၤ ခီဖျိလၢနထီၣ်ထီၣ်ယၤအဃိန့ၣ်နီၤ, တဘျီဒုး နထီၣ်ထီၣ်ယၤက့ၤ, ဒီးတကးဒုးဘၣ်ခီဖျိလၢယတၢ်ဂုာ်ကျဲးစၢးအဃိန့ၣ်န့ၣ် တဘျီဒုးနၤဒီးယၤဒုး အီလီၤ. မ့ၢ်ဘၣ်တဲလၢဖါတဘၢၣ်န့ၣ်နီၤ, တဘျီန့ၣ် အဝဲန့ၣ်လဲၤထီၣ်ကၠိလၢ တဲဝဲဒၣ်တၢ်လီၢ်ဂၤယ့ၣ်နီၤ, ဖျိထီၣ်ကၠိယ့ၣ်လီၤ တဘျီန့ၣ် ဖျိထီၣ်ကၠိဖျိထီၣ်ကီၢ်ဘျီန့ၣ်နီၤ, ဟဲက့ၤလၢအသဝီန့ၣ် ထံၣ်လၢအမိၢ်န့ၣ် မၤတၢ်အီၣ်ဘၣ်အီဘၣ်လီၤန့ၣ် အဝဲသူၣ်ခုသးခုယံၤ တဲဝဲဒၣ် ဖါတဘၢၣ်န့ၣ် တကးဒံးဘၣ်န့ၣ် ထံၣ်ထီၣ်ဝဲဒၣ်လၢကးနၢ်န့ၣ်နီၤ, ဖါတဘၢၣ်န့ၣ်ဒုး သးခုဒိၣ်ထဲလဲၣ်န့ၣ် တလိၣ်နတဲလၢၤဘၣ်တဲဝဲ. ဖါတဘၢၣ်န့ၣ် ဟဲစံၣ်ဂီၤဆူကးနၢ်အီၤန့ၣ် တဲဝဲဒၣ်တံၤဧၢနီၤ, ခီဖျိလၢနဃိအဃိန့ၣ်ဒုး ယမိၢ်န့ၣ်နီၤ, ပှၢ်ထိးထီၣ်တီၤထီၣ်လီၤ ကဲထီၣ်တဘျီညါဒုး ပှၤကိး ယဟးပှၤကိးယၤလၢသထ့ဖိခွါဒီး, ဒီးယမိၢ်န့ၣ်ပှၤကိးလၢသထ့မုၣ်ပှၢ် သထ့မုၣ်ပှၢ်, အဃိန့ၣ်ဒုး နဲနာ်က့ဒုး ပှၤဘၣ်ကိးနၤလၢသထ့ဖုပှၢ်ယ့ၣ်လီၤ ဘၣ်မနုၤဃိလဲၣ်ဒၣ် ယမိၢ်နာ်က့န့ၣ် တမ့ၢ်ညါပှၢ်ဒံးဒိၣ်ဒိၣ်ယ့ၣ်ဘၣ်, နဲနာ်က့န့ၣ် တမ့ၢ်ညါပှၢ်ဒိၣ်ဒိၣ်ဒံးက့ဘၣ်. ဒီး ဂၤဘၣ်ယၤ နကွၢ်ယမိၢ်ဒီး နနံၤမိၢ်လံၤမိၢ်လံၤမးမးလီၤ ယယၤနၤတဘၣ်ယ့ၣ်ဘၣ်န့ၣ်. အဃိန့ၣ် မ့ၢ်သ့မ့ၢ်ညီန့ၣ်ဒီး သုခံဂၤန့ၣ် သုတဲလီၤဃိသးတၢ်မူနီၢ်လီၤတံၢ်လီၤဆဲးတထံၣ်နၤ. ဒီးယမိၢ်နာ်က့န့ၣ်နီၤ အဝဲဒၣ်နာ်က့ဒၣ် မ့ၢ်ဘၣ်တဲဒၣ် တမ့ၢ်လၢသးပှၢ်ဒံးဒီး ပှၤနံၣ် 40 ဘျဲၣ်ဒံးလီၤအဃိန့ၣ်ဒုး နဲဒၣ်ပှၤ 40 ဘျဲၣ်လီၤဒုးဒၣ် ဒီးပှၤဟီၣ်ခိၣ်ဖိဒုး နသ့ၣ်ညါလီၤမ့ၢ်ဧါ. အလဲၣ် ဖါတဘၢၣ်န့ၣ်တိၢ်လီၤဝဲကါယဲၢ်. ဖဲမ့ၢ်ဒီး မ့ၢ်ဘၣ်တဲလၢ မုၢ်ဂၤနီၣ်ဘျဲၣ်န့ၣ်ဒီး အဝဲပာ်မဲာ်ဆှးဂီၢ်သးကယီကယီလၢအဖိခွါမဲာ်ညါန့ၣ်, ကး မ့ၢ်ဘၣ်ဃးလၢဖါတံၢ်ကးနၢ်နၤ ကးနၢ်နာ်က့ ပာ်မဲာ်ဆှးသးကယီကယီယဲၢ်နၤ. ဒီးခံဂၤန့ၣ် မ့ၢ်ဘၣ်တဲလၢအဖုၣ်န့ၣ်န့ၣ် အဲၣ်ဘၣ်လိာ်သးလီၤနီၤ. မ့ၢ်ဘၣ်တဲအဲၣ်လိာ်သးလီၤတဘျီန့ၣ်န့ၣ် အဲၣ်လိာ်သးတ့သးဖျီသးလီၤခံဂၤန့ၣ်, မုၢ်ဂၤနီၣ်ဘျဲၣ်ဒီးကးနၢ်ခံဂၤန့ၣ် တ့သးဖျီက့ၤသးလီၤ. မ့ၢ်ဘၣ်တဲလၢဖါတဘၢၣ်န့ၣ်နီၤ တဘျီန့ၣ်ဒုး လၢအမိၢ်အလီၢ်န့ၣ်ဒုး အဝဲဂဲၤဆၢထၢၣ်သွးလီၤနၤ, တဲဘၣ်မိၢ်ဒ်နၤ မိၢ်ဧၢ, နဲဒၣ်ဒုးနပှၢ်ထီၣ်လံ, ဒ်သိးအိၣ်ဘှံးအိၣ်သါက့ၤဟီ နဟူးနဂဲၤနမီၢ်လံ. ဒီးမ့မ့ၢ်ယၤဒီး နပျဲခိၣ်ဆၢဒံးဖးကိၣ်လိၣ်ခံဂၤ ယၤဒီးဖးကိၣ်လိၣ်ဒုး ပကပီၢ်လိာ်သးခံနၤ. ဖဲန့ၣ်ဒုးညါစၢ်တကိးညါစၢ်လီၤ ဖးကိၣ်လိၣ်ဒီးတဲဝဲဒၣ်မုၢ်ဂၤနီၣ်ဘျဲၣ်အဖိခွါဖါတဘၢၣ်န့ၣ်ဒုး မ့ၢ်တဲအယွဲၢ်တတူၢ်လိာ်သးဘၣ် ဖါတဘၢၣ်ဒုးညါဘီတစဲးနီၤ. မ့မ့ၢ်လၢဖးကိၣ်လိၣ်ဒုးညါပှၢ်တစဲး, အဝဲပှၢ်တစဲးကပှၢ်ဒ်သိးလၢ 4 နံၣ် 5 နံၣ်ယၤန့ၣ်မး. နာ်က့န့ၣ်နီၤ ဖါတဘၢၣ်န့ၣ် အဝဲန့ၣ်ဖျဲးဒိၣ်မး. မ့ၢ်ဘၣ်တဲလၢဖးကိၣ်လိၣ်ဒုး ပှၢ်ဝဲဒၣ်န့ၣ် bodyguard ဒုး ပှၤနါအံၤလီၤပှၤန့ၣ်. အဃိန့ၣ်ဒီးခံဂၤန့ၣ် တွဲလီၤတဲဝဲဒၣ် ဖးကိၣ်လိၣ်ဒီးဖါတဘၢၣ်ခံဂၤန့ၣ် စးထီၣ်တွဲနၤတဝဲန့ၣ်. ဖဲန့ၣ်တွဲလံနီၤ ဒီးတုၤမ့ၢ်လၢတဲဝဲဒၣ်ဖးကိၣ်လိၣ်ဒီးဖါတဘၢၣ်ခံဂၤန့ၣ်နီၤ, စးထီၣ်တွဲဘျီန့ၣ်ဒုး မ့ၢ်ဘၣ်တဲလၢဖါတဘၢၣ်န့ၣ်နီၤ, လဲၤဃုပှ့ၤကျီၢ် လဲၤဃုပှ့ၤပနၢ်နၤဧၢ, တဲဝဲဒၣ်, ဝၢ်လီၤဆူပၢၤထံးတကပၤန့ၣ် လဲၤပှ့ၤကျီၢ် လဲၤပှ့ၤပနၢ်ဒုး ပနၢ်ဘ့ကလါ ပနၢ်မတၤဒုးဒီး အိၣ်ကလုာ်ကလုာ်လီၤတဲဝဲဒၣ်. ဒီးတုၤမ့ၢ်လၢလဲၤပှ့ၤကျီၢ်လဲၤပှ့ၤပနၢ်ဘျီန့ၣ် တဲဝဲဒၣ်ပှၤ ဘၣ်ဃးလၢပှၤဟးမူပနၢ်ဖိနာ်က့ လိၣ်စးဘၣ်တဲဝဲဒၣ် အဝဲသ့ၣ်နာ်က့န့ၣ်နီၤ, မ့ၢ်ဟးန့ၣ် ဟးလၢအဖှဲးအ့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် တိၢ်ကီၢ်ဝဲဒၣ်လၢ တဲဝဲဒၣ် ပှၤမၤဘူၣ်မၤပှဲၤနၤ ပှၤမၤဘူၣ်မၤပှဲၤပှၤထိန့ၣ်, ပှၤနကွၢ်ဒံးတဂၤဂ့ၤ တဂၤဂ့ၤ, တတွဲတတွဲတတွဲန့ၣ်နီၤ, ပှၤပှၤထိဂ့ၤမးနၤ. ဒီးဖဲန့ၣ်ဖါတဘၢၣ်န့ၣ်နီၤ တုၤမ့ၢ်လၢလဲၤထံၣ်ဝဲဒၣ် လၢသဝီတဖျၢၣ်န့ၣ် တၢ်လီၢ်တတီၤန့ၣ် ပှၤထိနၤဧၢတဲဝဲ, ပှၤထိညါဒီဒူၣ်န့ၣ်, ပှၤသဝီကစၢၢ်ခိၣ်အပၢၤထံးအပှၤအိၣ်ဖဲလဲၣ်ဖဲလဲၣ်ဟဲထိကလၢ်အံၤနၤ. ဖဲန့ၣ်ဒုးဖါတဘၢၣ်ကွၢ်ဃဲဃဲနၤ ကွၢ်ဝဲဂ့ၤနၤ. ဒီးမ့ၢ်ဘၣ်တဲန့ၣ် လဲၤအီဝဲကဖျၢၣ်တခွးခံခွးယဲၢ်လံအသၢ, ဒီးပျဲၢ်ဖိပျဲၢ်လံၤဒီး ပှၤဟးပိာ်ခံ ပှၤဟးမူပနၢ်ဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်နီၤ လဲၤအီ မ့ၢ်တဲဒုးအီဒုးသ့ၣ်ဒုးကလၢာ်တဘျုးကိးယဲၢ်လံနီၤ. အဝဲသ့ၣ်တဖၣ်န့ၣ် က့ၤရ့ထီၣ်ယဲၢ်လီၤတဘျီန့ၣ်, တုၤလၢအဝဲသ့ၣ်တဖၣ်န့ၣ် က့ၤရ့ထီၣ်လဲၤကွၢ်ဒီးပှၤထိနၤဧၢနီၤ. တၢ်တဲဝဲဖးကိၣ်လိၣ်တၢ်န့ၣ် ပှၤ က့ၤရ့ထီၣ်ယဲၢ်လီၤအဝဲဒၣ်န့ၣ်, လဲၤကွၢ်ဒီးလီၤကွၢ်ပှၤထိကျါန့ၣ် ပှၤထိတတွဲဂ့ၤ တတွဲဂ့ၤနၤ. ဖဲလီၤဖးတဘုးတဲဝဲဒၣ်, ကွၢ်ဝဲဒၣ်ဖးကလိၣ်မဲာ်န့ၣ် တဲဝဲဒၣ်, အါ ကၠီ, နကထိတဘျါယၤ, ထိဘူးဧါ, အဲၣ်ဒိးထံၣ်လၢနထိဃီလဲၣ်နၤ. အါ ဖးကလိၣ်တဲဝဲ, လိၣ်ဝဲလဲၣ်နၤ, နမ့ၢ်အဲၣ်ဒိးထံၣ်ပထိဒီး ပကယါတပျၢ်သု. ဒီးဖဲန့ၣ်ဆၢကတီၢ်န့ၣ်နီၤ, ဒီးလၢတၢ်ကပၤန့ၣ် ပှၤပျဲဘျၢၣ်ဒၣ်ပနၢ်အီၤယံၤနၤ. ဒီးတဲဝဲမီၤခိၣ်န့ၣ် အိၣ်တဘျုးဖှဲးညါယံၤနီၤ, ဖဲန့ၣ်ဆၢကတီၢ်န့ၣ် မီၤခိၣ်သ့ၣ်ခိၣ်သ့ၣ်ပာ်ယံၤနၤ. ပှၤပျဲဘျၢၣ်ပနၢ်နီၤ, ပှၤပျဲဘျၢၣ်ပနၢ်, ပှၤထိလၢပှၤစုပှၤကစၢ်နီၤ ပှၤထိနၤ. ဖဲမ့ၢ်န့ၣ် ပှၤမုၢ်ဘၣ်တဲလၢဖးတဘုးန့ၣ်ဒုးဒွးနၤ, အါ, လဲၤကွၢ်ပှၤထိဂၤဒုးဟဲက့ၤကွၢ်ခဲကၢနၤ, လဲၤကွၢ်လၢပှၤပျဲဘျၢၣ်ပြၢပနၢ်ထံၣ်နၤဒၣ်အံၤ. မုၢ်ဘၣ်တဲဖဲန့ၣ်ဘျီဒီး ဖးတဘုးဧါ, ဖးကိၣ်လိၣ်ဧါဒီး အပှၤဖိပျဲၢ်ဖိပျဲၢ်လံၤလၢ ဟဲလီၤလၢသဝီပူၤကျါန့ၣ်, မ့မ့ၢ်လၢအဖိအလံၤလၢအိၣ်ဒံးတနီၤလၢပျဲတ့ၢ်ဝဲဒၣ်လၢထံကျိကပၤလၢဒုးအီၣ်ပနၢ်ဆၣ်, ကဲတ့ၢ်ပနၢ်လီၢ်လၢအဝဲသ့ၣ်ဖီမ့ၤဖီထံလီၢ်တတီၤန့ၣ်ဟီဒီး အပျဲၢ်ဖိပျဲၢ်လံၤပာ်တ့ၢ်ဒံးဝဲတနီၤန့ၣ်. ဒီးမ့ၢ်ဘၣ်ဃးလၢ ဖးတဘုးဒီးဖးကိၣ်လိၣ်သ့ၣ်အဖှဲး ကဘၣ်ဖဲန့ၣ် အိၣ်ဂၤ 10 ဂၤ 10 ဘျဲၣ်ဧါဖဲန့ၣ်ဒုး လဲၤဝဲလၢသဝီ လဲၤကွၢ်တၢ်လၢသဝီပူၤန့ၣ် ဖဲန့ၣ်ပှၤပျဲဘျၢၣ်ပနၢ်နၤတဲဝဲဒၣ်, ပှၤပျဲဘျၢၣ်ပနၢ်န့ၣ် ပှၤလီၤယါက့န့ၣ် လၢကလးလၢကလးအံၤလီၤနၤ. ဖဲန့ၣ်ဘျီဒီးဖးတဘုးဒီးကွၢ်လီၤဝဲဒၣ်ဖးကိၣ်လိၣ်တဲဝဲဒၣ်, တမ့ၢ်ဘၣ်, ပပနၢ်ဖးအိၣ်တဒုယ့ၣ်, ဘ့ကလါဘ့ကလါ လါဘၣ်အံၤဒုန့ၣ် ပှၢ်ဒူဃၢၣ်ဒုန့ၣ်ဒု ဆိကမိၣ်ပကဟဲဒုးဘျၢၣ်ပြၢဝံၤလီၤ. ဒီးမ့ၢ်တဲန့ၣ်တဲဝဲဒၣ် ဖးတဘုးန့ၣ် အဝဲလဲၤပှ့ၤပနၢ်ကျါအိၣ်ဒီးပနၢ်လၢအဒူတဒုနၤ, ပနၢ်ဘ့ကလါဒုန့ၣ် ပှၢ်တပြဲဘၣ် တဲဝဲနကွၢ်ညါလါဘ့ၣ်သူဘ့ၣ်လၢန့ၣ်, နၢၤတဂ့ၤနၤ, ကီၢ်ထီၣ်တကပၤခံဖျၢၣ်န့ၣ်တဲဝဲဒၣ်. ဖဲန့ၣ်ဘျီဒီးဖးတဘုးန့ၣ်ဒုးဒွးဝဲနၤ, ကွၢ်ဖးကိၣ်လိၣ်တဲဝဲ ပကမၢပပနၢ်ဖးဖးဒိၣ်ဘ့ကလါန့ၣ်န့ၣ်ဘျၢၣ်ဝံၤလီၤ. မ့ၢ်သံဒီးသံ မ့ၢ်ဆိဒီးဆိတလိၣ်ဘၣ်, ပမ့ၢ်နၢၤဒီးပအီၣ်အံၤလီၤ. ပှၢ်ခံဂၤန့ၣ် ကွၢ်လိာ်သး မ့ၢ်တဲလိာ်သးတၢ်နံၣ်နူနံၣ်နူဘျီဒီး အမၢဝဲဒၣ်ဖးတဘုးန့ၣ် မၢဝဲဒၣ်ဖးကိၣ်လိၣ်က့ၤမူၤဝဲဒၣ်ပနၢ်ဖးဒုန့ၣ်. ဖဲလီၤန့ၣ် ဖးကိၣ်လိၣ်က့ၤမူၤဝဲဒၣ်ပနၢ်ဖးဘ့ကလါလၢအဒူဒူလၢ ပှၤကဘၣ်မူၤဝဲတဒုတဂၤတဒုန့ၣ်န့ၣ်. ဖဲဘျီန့ၣ်နီၤ ဖးကိၣ်လိၣ်ဟဲမူၤတုၤလၢ တဲဝဲဒၣ်ပှၤဒုးဘျၢၣ်ပြၢပနၢ်လီၢ်ဖဲန့ၣ်ဘျီန့ၣ် နကွၢ်ဟီက့ၤပျီဖးလဲၢ်န့ၣ်နီၤ, နၤလၢနဖှဲးယၤလၢယဖှဲးလီၤဝဲန့ၣ်, တဖှဲးတဖှဲးန့ၣ်ဒုးပှၢ် နကွၢ်ဂ့ၤလီၤပှၤကရၢၢ်တံၢ်ဝဲမူနီၤ, လၢက့ၤပျီဖးလဲၢ်ဝဲန့ၣ်. ဖဲန့ၣ်ဘျီဒုးမ့ၢ်ဘၣ်တဲန့ၣ်နီၤ ဖးတဘုးဝၣ်ဃီန့ၣ် တဲဝဲဒၣ် တိၢ်ကီၢ်ဒီးဖါတံၢ်အိၣ်တဂၤယဲနၤ. ဖါတံၢ်ဖဲန့ၣ်တဂၤန့ၣ်နီၤ အမံၤလၢဖါတံၢ်ဖါဒဲတဲဝဲ. ဖါတံၢ်ဖါဒဲန့ၣ်ဒုး ပှၢ်အဝဲဒၣ်န့ၣ် နာ်က့မ့ၢ်ဘၣ်ဃးလၢ မ့ၢ်ဘၣ်တဲလၢမီၤခိၣ်သထ့ယဲလီၤ သ့ၣ်ခိၣ်ယဲလီၤဘၣ်န့ၣ်, ဘၣ်ဃးလၢမူၤပနၢ်ကျီၢ်ပနၢ်လူၤ မူၤဆါကျီၢ်မူၤဆါပနၢ်န့ၣ်ဒုး ပှၢ်တယိယိဖိဘၣ်, ပှ့ၤပနၢ်တကးဘၣ်ဟးပှ့ၤတုၤလၢကသ့ၣ်ကဆီန့ၣ်တဲဝဲ. ဒီးဖဲန့ၣ်ဘျီန့ၣ် တဲဝဲဒၣ် ဖါတံၢ်ဖါဒဲဒီး ဖါတဘုးခံဂၤန့ၣ် ကဒုးဘျၢၣ်ပြၢဝဲဒၣ်ပနၢ်ဖးနၤ. မ့ၢ်ဒုးဘျၢၣ်လီၤဒီးဖဲန့ၣ်ဘျီန့ၣ် မ့ၢ်တဲဖါတဘုးန့ၣ် မူၤဃီဘ့ကလါဒုန့ၣ်လံနၤ. ပှၢ်ဘ့ကလါဒုန့ၣ် မၤတံၢ်တဲဝဲဒၣ် နကွၢ်န့ၣ်နီၤ လီၤပျံၤလီၤ. ဖဲန့ၣ်ဆၢကတီၢ်န့ၣ်နီၤ ပှၢ်ဖါတံၢ်ဖါဒဲဖဲန့ၣ်ဒုး ဒုးမူၤလီၤဝဲဒၣ်ပနၢ်ဖးကီၢ်ငါအံၤလီၤတဘျီညါန့ၣ်, တၢ်ကၠိဖိန့ၣ် ပျဲဘျၢၣ်ပနၢ်ဖးနၤတဲဝဲဒၣ်ဖဲန့ၣ် ပျဲဘျၢၣ်ဝဲဒၣ်ပနၢ်ဖးန့ၣ်, ပျဲဘျၢၣ် ပျဲဘျၢၣ် ပျဲဘျၢၣ်လီၤဒီး ပှၢ်တဲဝဲဒၣ်ဖါတံၢ်ဖါဒဲန့ၣ် အပနၢ်တဒုန့ၣ် ကီၢ်ဘိကၢ်ချီနၤ, အပနၢ်တဒုန့ၣ်သံလီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢဖါတဘုးအပနၢ်ဘ့ကလါဒုန့ၣ်ဒုး နၢၤလံနၤ. နၢၤလီၤန့ၣ် ဖါတံၢ်ဖါဒဲတဲဝဲဒၣ်နၤ, အါ ဖိဒိၣ်ခွါမ့ၢ်ကန့ၣ်ဒုး တဘၣ်နီတမံၤဘၣ်. သံဒၣ်ဝဲတၢ်ဒုး ပကအီၣ်ဝံၤလီၤ ကျီၢ်ဒုး ပနၢ်ဒုန့ၣ် အသံတ့ၢ်လံအဃိန့ၣ်ဒုး ပကအီၣ်လီၤ ဘၣ်ဆၣ်ကဟ့ၣ်လီၤနၤစ့ခံကလးလီၤမး. အဃိန့ၣ်န့ၣ် ဖဲန့ၣ်ဘျီဒီး ဖါတဘုးန့ၣ် တဲဝဲတဘၣ်နီတမံၤဘၣ်. ခံကလးန့ၣ်ဘၣ်လံ ဘၣ်နီတမံၤဘၣ် ဘၣ်ဂီၢ်လံ. ပှၢ် ဒုးဘျၢၣ်ဝဲဒၣ်ပနၢ်ဖဲန့ၣ်ဝံၤန့ၣ်နီၤ, ဖါတံၢ်ဖါဒဲန့ၣ်အိၣ်ဒီးပျဲၢ်တဂၤယဲတဲဝဲ, အ bodyguard ယဲလီၤ. ပှၢ် ပ့ၣ်လံၤက့ၤယဲလီၤ မ့ၢ်ဒၣ်ရၤနာ်က့သ့ၣ်ဒုး, မ့မ့ၢ်လၢဖါတဘုးန့ၣ် ပျဲၢ်ဝဲဒီးဖးကိၣ်လိၣ်န့ၣ် ပ့ၣ်ယဲလီၤဘၣ်န့ၣ်. ဖဲန့ၣ်ဆၢကတီၢ်န့ၣ် ဖါတံၢ်ဖါဒဲတဲဝဲဒၣ် ခဲမုၢ်ဆ့ၣ်တၢ်ပြၢဒံးတနံၤနၤ, နကလဲၤဆါက့ၤနပနၢ်သ့ၣ်တဖၣ် နကလဲၤဆံးလဲၣ်. မ့ၢ်တဲဖါတဘုးတဲဝဲဒၣ်ဒီး သ့ၣ်ညါတၢ်တဟးဒုး မုၢ်ဟါထီၣ်လံဒုး ပဟးဒီးထီၣ်တမုာ်လၢၤဘၣ်. ပကဟးလၢလီၢ်ခံတနံၤဧါ ခံနံၤဧါလၢန့ၣ်လီၤ. ဒီးဖဲဟီဒုးဒီးလၢထံကျိကပၤဖဲနာ်က့န့ၣ် ဘၣ်ဃးလၢပနၢ်အီၣ်အဆၣ်အလီၢ်အကျဲစ့ပျီတၢ်ကပီၤတၢ်ကပၤဖဲနာ်က့ ဒ်သိးဝဲဒၣ်လၢပှၤအီၣ်အဝဲပနၢ်အီၣ်အဆၣ်လီၢ်န့ၣ် ဘၣ်ဂီၢ်က့. အဃိန့ၣ်ဒုး ဒ်သိးနကတဲမနုၤလဲၣ် နမ့ၢ်အဲၣ်ဒိးတဲတမံၤမံၤန့ၣ် နတဲယၤသ့လီၤနီၤ. ဖဲန့ၣ် ဖါတံၢ်ဖါဒဲန့ၣ် တဲဝဲဒၣ်ဒ်နၤ လၢနဖှဲးအကျါန့ၣ် ပှၤထိအိၣ်နီၢ်ဃီယၤ, ယကပျဲထိဒီးယပျဲ, မ့ၢ်ထိန့ၣ် ပကလီက့ယံၢ်လီၤ, ပကလီလၢဘၣ်ဂီၤလီၤ. ပှၤဖါတဘၢတဝဲ အိၣ်ဝဲသၢ အိၣ်ဝဲသၢ, ပှၤထိဒုးဒၣ်လိၣ်ဝဲလဲၣ်နၤ, မ့ၢ်ပျဲထိဒုးပှၤအိၣ်လီၤ လိၣ်ဘၣ်. အါ မ့ၢ်ကန့ၣ် ဖါတံၢ်ဖါဒဲဒီး တဲဝဲဒၣ်ဖါတဘၢန့ၣ် ဖးကိၣ်လိၣ်ဒၣ်န့ၣ် တဲလိာ်သးဒီးပှီၢ်ပှီၢ်လီၤ မုၢ်ဆ့ၣ်ထီၣ်လီၤန့ၣ်, ပှၤအဝဲသ့ၣ်ထိစ့ဒိၣ်မးနၤ ထိလီၤစ့ ဒ်သိးတကပၤတကပၤန့ၣ် ဘၣ်ပာ်လီၤစ့စှၤကတၢၢ်န့ၣ်ခံကလးလီၤတဲဝဲ. ပှၤဖဲန့ၣ်ဘျီဒုးဒီး ဖါတဘၢဒုးပာ်လီၤယံၢ်လီၤ, ခံကလးန့ၣ် ဖးကိၣ်လိၣ်တဲဝဲလိၣ်ဘၣ်, နကၠီကယၤဒံးတဲဝဲ. ဖဲဘျီန့ၣ် ဖါတံၢ်ဖါဒဲအပျဲၢ်ဖိနၤဂၤတဂၤနာ်က့န့ၣ် တဲဝဲဒၣ်အဝဲကဲပိၢ်မး ဒီးဖါတံၢ်ဖါဒဲန့ၣ်ကိးလၢဖါပိၢ်ဖါပိၢ်န့ၣ်, ဖဲဘျီန့ၣ် မ့ၢ်ဘၣ်တဲလၢဖါပိၢ်ရၤနာ်က့ဒုး ပှၤအဝဲဒၣ်န့ၣ်ဒုး ပ့ၣ်လံက့ၤလီၤ. မ့ၢ်ဘၣ်တဲန့ၣ်နီၤ, ဖါတံၢ်ဖါဒဲအပှၤဝဲအကိးဝဲဒၣ်လၢဖါပိၢ်ရၤန့ၣ်ဒီး ဖါတဘၢအပှၤလၢဖးကိၣ်လိၣ်ခံဂၤန့ၣ် ကယၤလီၤတဖျၢၣ်န့ၣ် မ့ၢ်ဘၣ်တဲမုၢ်ဆ့ၣ်ထီၣ်ဘျီန့ၣ်နီၤ ပှၤထိဘၣ်ညါန့ၣ်ဒုး ပှၤထိလၢစံးခီဘှဲဒုး စံးခီဘှဲဘၣ်ဆၣ်ဒီးစံးခီဘှဲဒုး ပှၤထိစ့ဒၣ်ဒ်သိးလၢဖါတဘၢ ဒီးအဝဲဖါတံၢ်ဖါဒဲအပှၤသ့ၣ်ကထိတပှဲၤဘၣ်နၤ, တၢ်တပှဲၤန့ၣ်ဒုး ပှၤကပျဲထိလီၢ်ခံကတၢၢ်လီၤနၤ တဲဝဲဒၣ်အဃိန့ၣ်ဒုး ပှၤဖးကိၣ်လိၣ်န့ၣ်ဒုး ကတဲာ်ကတီၤလိာ်သးတနံၤညါန့ၣ်ဒုး ပှၤနၤ အဝဲအထဲကူန့ၣ်နီၤ ကွံာ်ခံထီၣ်ဝဲပှၤတဆံထီၣ်ဝဲမုၢ်နီၤလီၤနၤ ဖဲဘျီန့ၣ်ဘၣ်လၢ တဲဝဲဒၣ်ဖးကိၣ်လိၣ်ဘၣ်ထိတဲဝဲဒၣ်ဒီးဖါပိၢ်လီၤတဖျၢၣ်န့ၣ်, စးထီၣ်ဖဲန့ၣ်ဘျီဒုး နကနၣ်ကွၢ်မး တပုၢ်ဝဲညါန့ၣ် သီၣ်ညါန့ၣ် နကနၣ်ဘၣ်ဆံးဆံးဆးဆး ပံၤပူၤကျါပူၤကျါပူၤကျါန့ၣ် သီၣ်ညါဆံးဆံးဆးဆးကလၢ်န့ၣ်, ပရံးသးသ့ၣ်တဖၣ်န့ၣ် ကွၢ်ညါဒၣ်ပှီၤပှီၢ်ဖဲန့ၣ်နီၤ တဂၤဘၣ် ပရံးသးသ့ၣ်တဖၣ်န့ၣ်က့ ဖဲဘျီန့ၣ် တဲဝဲဒၣ် ပှၤထိဘျီန့ၣ် ဖးကိၣ်လိၣ်န့ၣ် လၤလံနၤ တဲဝဲဒၣ် လၤဒီးဖါပိၢ်န့ၣ်, ထိ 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 ထိခံဂၤန့ၣ်န့ၣ် ပှၤထီၣ်ထူၣ်တ့ၢ်နၤ, ခိၣ်ညါတမီၢ်န့ၣ်, ဘျီပှၤပျဲအိၣ်ဘှံးတပျၢ် နဘၣ်ယၤဘၣ်လီၤတဲဝဲ, ထိထီၣ်လီၤနၤ, အိၣ်ဘှံးအိၣ်သါဝံၤထိထီၣ်လီၤနၤ, ထိ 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 နၣ်ရံၣ်ဘၣ်ထီၣ်လီၤနၤ, ပှၤခံဂၤန့ၣ်ဒုးဆူၣ်ခံဂၤဒဲးလီၤ. ပှၤပရံးသးသ့ၣ်တဖၣ်ဒုးကတြးညါဝ့ၤဝ့ၤန့ၣ်, တနီၤနီၤန့ၣ် ဟဲကၠီဒီးထိးမုၢ်ထိးကျိး ဟဲတဒိတကျီၢ်ဒီးထိးမုၢ်ထိးကျိးသီၣ်ကလၢ်တဲဝဲ ဒီးဖဲန့ၣ်ဘျီဒုးမ့ၢ်ဘၣ်တဲန့ၣ်နီၤ ဖးကိၣ်လိၣ်န့ၣ် ကွၢ်လီၤဝဲဒၣ်ဖါတဘုမဲတဲဝဲ, ပှၤပရၤဖးဆူၣ်ညါနၤ ဖါပိၢ်ဂၤအံၤ, ဆူၣ်လီၤပှၤတဂၤအံၤ, အဃိန့ၣ်ဒုး စးလၢယဒိၣ်ထီၣ်ယထိဘၣ်ပှၤညီန့ၣ် ပှၤဆူၣ်ယၤနီတဂၤဘၣ်နၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢဖါပိၢ်နာ်က့နီၤ, အက့ၤကွၢ်လီၤဝဲဒၣ်သရၣ်ဘၣ်ဃးလၢအသ့ၣ်ခိၣ်ဖါဒဲမဲာ်တဲဝဲဒၣ်, ပှၤသ့ၣ်ခိၣ် ပှၤလၢယထိဘၣ်ကိးဂၤဒဲးန့ၣ် ပှၤတဆူၣ်ယၤနီတဂၤယံဘၣ်နၤ, ပှၤပှၤတဂၤဒုးဖးဆူၣ်ညါနၤ, ဖးကိၣ်လိၣ်ဂၤန့ၣ် ထိဖးဆူၣ်ညါနၤ. ဖဲန့ၣ်ဒီးမ့ၢ်ဘၣ်တဲန့ၣ် ဒဲးလူကၠံန့ၣ် နၢ်ဟူချုးဝဲဒၣ် တဲဝဲဒၣ်ဖဲန့ၣ် ဒဲးလူကၠံကနၢ်ဟူချုးလီၤ ဒဲးလူကၠံတဲဝဲဒၣ်ဒ်အံၤနၤ, သုခံဂၤဒုး သုကထိဒံးဧါ, သုကထိဒံးဧါ, သုမ့ၢ်တထိလၢၤဘၣ်န့ၣ် ထိလၢၤတဂ့ၤနီၤ. ကဲဒၣ်သုဘၣ်ဒ်သိးသိးလီၤ, ဒ်သိးသုထိဂ့ၤဒ်သိးသိးလီၤအဃိန့ၣ်န့ၣ်, အဝဲပတအဲၣ်ဒိးလၢသုထိလၢၤဘၣ်မး. အလါ ဖးကိၣ်လိၣ်တဲဝဲပိာ်ခွါလီၤ ထိလီၤနၤ, လၢဖးပိၢ်န့ၣ်တဲပိာ်ခွါထိလီၤနၤ, လါလီၤဖဲန့ၣ်တဲဝဲ ထိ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 ယဲၢ်ပှဲၤဃုပှဲၤဒီးလၢလီၤဘှံးလီၤတီၤဘျီဒီး တနၢၤနီတဂၤဘၣ်နၤ. ဘၣ်ဆၣ်တဲဝဲဒၣ်ဖဲန့ၣ်န့ၣ်, မ့ၢ်လၢဖးပိၢ်ဂၤန့ၣ်ဒုးတူၢ်ဘၣ်ဒ်သိးလၢအကံၣ်ဒုၣ်န့ၣ်နီၤ, ပှၤ ဖးကိၣ်လိၣ်န့ၣ် ထိအကံၣ်ဒုၣ်န့ၣ် ပှၤဘၣ်အါအါဘျီန့ၣ် ဖးကိၣ်လိၣ်န့ၣ်တူၢ်ဘၣ်ဝဲဒ်သိးလၢ ထိဝဲအါမး. မ့ၢ်ဘၣ်တဲလၢဖးပိၢ်န့ၣ်နီၤ, တူၢ်ဘၣ်ဒ်သိးလၢအကံၣ်ဒုၣ်န့ၣ်နီၤ, ပှၤမၤတပ့ၢ်လၢၤဘၣ်, ကံၣ်ဒုၣ်တခီန့ၣ်ဒုး ဆၢထၢၣ်မးတန့ၢ်လၢၤဘၣ်တဲဝဲဖဲန့ၣ်န့ၣ် တကၠိဖိန့ၣ်နီၤ ဖးပိၢ်န့ၣ် ဟ့ၣ်စိဝဲဒၣ်ဖးကိၣ်လိၣ်လီၤတဘျီန့ၣ်, အိၣ်ဂ့ၤတပှဲၤလီၤန့ၣ် ထိဝဲတပ့ၢ်လၢၤယံဘၣ်နၤ. ဖဲန့ၣ်ဒုးဖးကိၣ်လိၣ်နၢၤဝဲန့ၣ်, နၢၤဘၣ်ဆၣ်န့ၣ်နီၤ ဟါလီၢ်ခီန့ၣ် က့ၤထံၣ်လိာ်သးလီၤတဲဝဲ, ပအိၣ်သကိးတဲသကိးအီၣ်သကိးတဲဒၣ်ဘှၢဘှၢဖဲန့ၣ်ဝံၤဆၢကတီၢ်န့ၣ်နီၤ ပှၤအီၣ်ဒီးပနၢ်ဖးညၣ်တဲဝဲဒၣ်, ပှၤအီၣ်ဒီးပနၢ်ညၣ်န့ၣ်, အီၣ်ဖဲန့ၣ်ဘှၢဘှၢအူလံဖဲန့ၣ်တပျၢ်တဲဒၣ်ပျၢ်ဒိၣ်ဘျီန့ၣ်နီၤ နၤမူထီၣ်ယၤမူထီၣ်လီၤ. နၤမူထီၣ်ယၤမူထီၣ်လီၤန့ၣ် မ့ၢ်ဘၣ်တဲလၢဖးကိၣ်လိၣ်န့ၣ် ထုးထီၣ်ဒီနၤ, တဲဖးပိၢ်န့ၣ်ထုးထီၣ်ဒီန့ၣ် ခံဂၤန့ၣ်န့ၣ်, ပှၤ နၤမူထီၣ်ယၤမူထီၣ်လီၤဂာ်လၢတစံးနၢ်လိာ်သးဘၣ်နၤ, အိၣ်ဖးတဘၢဒုတဘျီန့ၣ် ဂုၤခံလီၤ, ဖါတံၢ်ဖါဒဲန့ၣ် ဂုၤခံလီၤ, ဒီးမုၢ်နၤခီဘၣ်ဒိၣ်အဲၣ်အိၣ်ဒီးမ့ၣ်အူဖးဒိၣ်တဆိန့ၣ် တဲဝဲဒၣ်ဖးကိၣ်လိၣ်ဒီး အဝဲဖးပိၢ်ခံဂၤန့ၣ် ထုးထီၣ်ဒီဂၤဘ့ၣ်ဂၤဘ့ၣ်လီၤကျီလီၤနၤ, ယၤနၤခံဂၤန့ၣ် ကျီလိာ်သးသီၣ်ညါချိချါချိချါန့ၣ်, ဘၣ်တဲဖးကိၣ်လိၣ်ကျီဝဲဒၣ် အဝဲဖးပိၢ်န့ၣ်နီၤ ခိၣ်သၣ်ဃံန့ၣ် ချုးဘျုးထံၣ်ညါတၢ်နုာ်ဘၣ်နၤတဲဝဲ, ဖးပှိၢ်နာ်က့ဖျဲးဝဲဒၣ်ဖးကိၣ်လၢအခီၣ်ကၢၢ်လၢ်န့ၣ် တချုးစှၤထံၣ်ဘၣ်တဲဝဲ တဘၣ်မးနီတမံၤဘၣ်နၤ. ကျီခံဂၤန့ၣ် ကျီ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  လီၤဘှံးလီၤတီၤလၢ ဖဲန့ၣ်တပျၢ်န့ၣ် ဖါတံၢ်ဖါဒဲဒီး ဖါတဘုးတဲဝဲဒၣ် ဘၣ်လံ ဘၣ်လံ ဘၣ်လံ. ဒီးဖဲန့ၣ်န့ၣ် မ့ၢ်ဘၣ်တဲန့ၣ်နီၤ ဖးပှိၢ်န့ၣ် ဟဲဝဲဒၣ်ဆူဖးကိၣ်လၢဘျီ တဲဝဲဒၣ်ခွါဧၢနီၤ, ပှၢ်နၤအံၤဒုး နဖးဆူၣ်ညါနၤ, ပှၢ်နၤဒုး နဖးဆူၣ်ညါ. ဘၣ်ဃးလၢဖးကိၣ်လၢနာ်က့ ကွၢ်ဝဲဒၣ် ဖးပှိၢ်မဲာ်န့ၣ်ဒီးဒၣ် အါခွါ, နၤနာ်က့သ့ၣ်နဖးဆူၣ်ညါနၤ, ခံဂၤန့ၣ် ကဲထီၣ်က့ၤဒီသကိးနၤဧၢ တဲဝဲ. တုၤမ့ၢ်လၢဖးကိၣ်လၢဒီးဖးပှိၢ်ခံဂၤန့ၣ် ကဲထီၣ်က့ၤဒီသကိးလီၤန့ၣ် ဖါတံၢ်ဖါဒဲအဖှဲးလၢဖးပှိၢ်ဖှဲးနာ်က့ လွဲက့ၤကစၢ်ဒံးကျီလီၤ. မိၢ်က့ၤပနၢ်လဲၤဆါက့ၤပနၢ်န့ၣ် မ့မ့ၢ်လၢဖါတဘုးဒီးဖးကိၣ်လၢခံဂၤဒီး ပှၤဒူၣ်နာ်က့မိၢ်ထီၣ်ကဒါပနၢ်ဘျီန့ၣ် လဲၤဆါပနၢ်လီၤနၤ. လဲၤဆါပနၢ် လဲၤဆါပနၢ် လဲၤဝဲဒၣ်လၢဃိလိာ်ကျိနံၤလၢ လဲၤဆါဝဲဒၣ်လၢယိၤကီၢ်တကပၤနၤ. လဲၤဆါဝဲလၢယိၤကီၢ်တကပၤလီၤန့ၣ်နီၤ မ့ၢ်ဘၣ်တဲလၢယိၤသ့ၣ်တဖၣ်နာ်က့န့ၣ် ပှၤပ့ၣ်ဝဲအံၤလီၤတဲဝဲဖဲန့ၣ်န့ၣ် ယိၤအကျါအိၣ်ဒီးနၤပ့ၣ်လံက့ၤနၤတဲဝဲဒၣ်. အဃိန့ၣ်ဒီးတဲဝဲဒၣ် ဘၣ်ဃးလၢဖးကိၣ်လၢသ့ၣ်အဝဲသ့ၣ်လဲၤလီၤတုၤဆိလၢတဲဝဲဃိလိာ်နံၤပၤန့ၣ် မ့မ့ၢ်လၢတဲဝဲဒၣ်ဖါတံၢ်ဖါဒဲအဖှဲးလၢဖးပှိၢ်ဖှဲးန့ၣ် လဲၤနီၢ်ကးတစဲး လဲၤတုၤနီၢ်ကးတစဲးဘျီဒီး မ့ၢ်ဘၣ်တဲလဲၤထံၣ်လိာ်သးလီၤ. ဘၣ်ဆၣ်လၢယိၤသထ့သ့ၣ်န့ၣ် ဟဲပှ့ၤပနၢ်ကျီပနၢ်န့ၣ် ဟဲအါမးတဲဝဲ. သထ့သ့ၣ်တဖၣ်န့ၣ် ဟဲကွၢ်ပှ့ၤကျီ ဟဲပှ့ၤပနၢ်အါ. ဖဲလီၤန့ၣ် မ့ၢ်ဘၣ်တဲလၢ ယိၤသထ့သ့ၣ်နာ်က့ ကိးကွဲမၢဒၣ်ဖါတဘုးန့ၣ် ဒီးဖါတံၢ်ဖါဒဲသ့ၣ်န့ၣ် ဖဲမ့ၢ်လီၤန့ၣ် မ့ၢ်ဘၣ်တဲအဝဲသ့ၣ်တဖၣ်န့ၣ်နီၤ ဒီဖှဲးဘၣ် မီၤခိၣ်ဖှဲးန့ၣ် မီၤခိၣ်ဖှဲးလီၤဝဲန့ၣ် ဝၣ်ဃီၤဆူယိၤကီၢ်တကပၤန့ၣ် နာ်က့ပှၢ် နကွၢ်ဂ့ၤလီၤဝဲန့ၣ်ဒုး မဲာ်ခီအလီၤအသံးလီၤကလၢ်ယါလီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢယိၤအကျါ အိၣ်တဂၤအံၤနၤ ထိၣ်ဂ့ၤမးနၤ ထိၣ်ဂ့ၤမးတဲဝဲဒၣ်. ဖဲန့ၣ်ဆၢကတီၢ်န့ၣ် ဒ်သိး နဖှဲးယဖှဲးယဖှဲးနဖှဲး ဒ်သိး ပှၤလၢမကျၢၤမခီ ပှၤလၢမဘူၣ်တၢ်မိၣ်န့ၣ် ထိၣ်န့ၢ်လီၤမး. ပှၢ်ယိၤသထ့ဒီးတဲဝဲဒၣ်ဖါတံၢ်ဖါဒဲန့ၣ် ဒီးဖါတဘုးန့ၣ် ကွၢ်လိာ်သးမဲာ်သ့ၣ်တဖၣ်န့ၣ် တဲဝဲ နခ့န့ၣ် ပှၤမိၢ်လၢပှၤထိၣ်မိၣ်န့ၣ် ပကွၢ်ဒီး ပကပျဲယါနၤ ပကထိၣ်ဒီး ပတမ့ၢ်လၢပကပျဲထိၣ်ခီလီၤဘၣ် ပကထိၣ်လီၤက့လီၤ. ဖဲန့ၣ်ဆၢကတီၢ်န့ၣ်နီၤ ဖါတဘုးကွၢ်လီၤဝဲဒၣ်ဖးကိၣ်လိၣ်မဲာ်ဒီး အကၠီ နဘၣ်လီၤနၤသ့နၤဒီး ပှၢ် ဖဲန့ၣ်ဒုးဖးကိၣ်လိၣ်ဒီးကွၢ်လၢပှိၢ်ဖးပှိၢ်န့ၣ်တဲဝဲ မၤလၢပှိၢ်န့ၣ် မၤလၢပှိၢ်န့ၣ် ပှၢ်ဝဲထိၣ်အၢတစဲး မၤလၢပှိၢ်န့ၣ် ပှၢ်ပှိၢ်နာ်က့ကွၢ်ဝဲဒၣ်လၢဖးကိၣ်လိၣ်န့ၣ် တဲဝဲဒၣ် မၤလၢဖးကိၣ်လိၣ်န့ၣ် အဝဲထိၣ်အၢတစဲးနၤ. ပှၢ်ခံဂၤနၢ်လိာ်သးလံနၤ တဲလိာ်သးတၢ်ဒ်နံၣ်နူနံၣ်နူ ခံဂၤန့ၣ်တပျၢ်လီၤဒီး ပှၢ်ဖါတံၢ်ဖါဒဲတဲဝဲ မ့ၢ်ကၢ်န့ၣ်ဒုး ပကမၢလၢဖးကိၣ်လိၣ်ယါနီၤ. ပှၢ် ဘၣ်တဲလၢပှၤကညီဖှဲးဒီးယိၤဖှဲးထိၣ်မးဝဲန့ၣ် ပှၤမၤမီၤခိၣ်ဖှဲးထိၣ်မး. ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်နီၤ ဖးကိၣ်လိၣ်လၤလီၤ. ဖးကိၣ်လိၣ်လၤဒီးယိၤန့ၣ် ပှၢ်ယိၤတဂၤန့ၣ် ထိၣ်ဂ့ၤမးတဲဝဲဒၣ်. ပျးလီၤကွဲးသ့ၣ်တဖၣ်န့ၣ်နီၤ ပှၢ် နကွၢ်ဂ့ၤမး ထိၣ်တဲဝဲဒၣ် ထိၣ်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  ဖးကိၣ်လိၣ်လၤထံၣ်န့ၣ် တဲဝဲဒၣ်ယိၤန့ၣ် ဖျိးဖး ထိၣ်ထိၣ်ထိၣ်ဖးကိၣ်လိၣ်န့ၣ်နီၤ ထိၣ်ပသ့ၣ်ယိၤတဂၤန့ၣ် တဲဝဲဒၣ်မဲာ်နံၤန့ၣ် လီၤဆှုလၢာ်နၤ. လီၢ်ခံဘျီန့ၣ် ယိၤတဂၤန့ၣ် ဟ့ၣ်စိလီၤတဘျီန့ၣ် ယိၤတဂၤန့ၣ်ဟ့ၣ်စိဘျီန့ၣ်နီၤ တဲဝဲဒၣ်ဒ်နၤ ပှၢ်ပှၤမူးပနၢ်ဖိခဲလၢာ်အကျါန့ၣ်နီၤ ပှၤဟဲန့ၣ် ပှၤကထိၣ်ဒ်သိးလၢဖးကိၣ်လိၣ်တဂၤတအိၣ်နီတဂၤဘၣ်အဃိန့ၣ်န့ၣ် ပှၢ်ယိၤသထ့န့ၣ်တဲနၤ လီၢ်ခံတဘျီန့ၣ် ပကကွဲမုာ်ဒၣ်ဖးကိၣ်လိၣ်ဒီးသုဖှဲးန့ၣ် လၢကလဲၤလဲၤဒ်သိးလၢတၢ်ထိၣ်လၢပကငါလၢပှ့ၤဒိၣ်ထီၣ်တတီၤမး. ဖးကိၣ်လိၣ်တဲဝဲပှၢ် မၤန့ၢ်လီၤ ဘၣ်ဆၣ်သနာ်က့ဒုး ဆၢကတီၢ်ခဲဒုးဘၣ်မၤဘၣ်စၢၤပှဲၤအံၤလီၤနၤ. ဆူမဲာ်ညါဒုးကလဲၤဂီၢ်န့ၣ်ဒုး ဘၣ်က့ၤကွၢ်လၢလီၢ်ခံအိၣ်ဒံး တချုးတဒးဒံးဘၣ်နီၤ. ဖဲန့ၣ်ဖါတဘုးဒီးဖးကိၣ်လိၣ်တရၢၢ်န့ၣ်ဒီး ဖါတံၢ်ဖါဒဲသ့ၣ်တဖှဲးနာ်က့နီၤ စးထီၣ်ဖဲန့ၣ်န့ၣ် ပိာ်ထီၣ်လိာ်သးခံန့ၣ် ပြးပြးန့ၣ် ဘၣ်တဲလၢဖါတံၢ်ဖါဒဲနာ်က့ ကဲသ့ၣ်ခိၣ်လီၤတဲဝဲဖဲန့ၣ် တဖှဲးဒီးတဖှဲးန့ၣ်နီၤ ပှၢ်ပာ်ကဲလိာ်သးဂ့ၤမးတဘျီညါန့ၣ် ပှၤမၤပနၢ်ဟူလၢဖါတံၢ်ဖါဒဲအဖှဲးဟဲလီၤဖဲန့ၣ်န့ၣ်နီၤ ဖါတဘုးသ့ၣ် ဖးကိၣ်လိၣ်ဖှဲးန့ၣ်န့ၣ် ကနၣ်ဒုး သကိးဖိလီၤမးလဲၣ်နၤ. ဒီးပှၤမ့ၢ်တဲလၢ ဖါတဘုးအဖးကိၣ်လိၣ်ဖှဲးန့ၣ် ဟဲလီၤဖဲန့ၣ် မီၤခိၣ်ဖဲန့ၣ်ဖှဲးန့ၣ်ဟဲလီၤလံန့ၣ် ဖါတံၢ်ဖါဒဲဒီးဖးပိၢ်ဖှဲးန့ၣ် တဲ ပသကိးဟဲလီၤယံာ်လံနၤ တဲလီၤ. ဒီးလၢလီၢ်ခံဘျီန့ၣ်နီၤ ဘၣ်တဲဖါတဘုးအဖးကိၣ်လိၣ်အဝဲသ့ၣ်တဖၣ်န့ၣ် က့ၤလၢအဟံၣ်အဃီနီၤ. က့ၤတုၤလၢအဟံၣ်အဃီ က့ၤအိၣ်ဘှံးအိၣ်သါတုၤလၢအဟံၣ်အဃီဘျီန့ၣ် မ့ၢ်ဘၣ်တဲန့ၣ်နီၤ မုၢ်အနီၢ်ဘျဲၣ်န့ၣ်န့ၣ် ပှၤ အဝဲဒၣ်န့ၣ်တဘျီန့ၣ်န့ၣ်နီၤ မ့ၢ်ဘၣ်တဲအဝဲသ့ၣ်တဖၣ်န့ၣ်န့ၣ် ဘၣ်ဂီၢ်ထီၣ်လံနၤ. ဒ်သိးကျိၣ်စ့နၤအါထီၣ်လံ. တဘျီန့ၣ်ဒုး မ့ၢ်ဘၣ်တဲစးထီၣ်ဘျီဖးကိၣ်လိၣ်နာ်က့နီၤ ပှၤတဲဘၣ်ဝဲဒၣ်မုၢ်ဂၤနီတဘျဲၣ်န့ၣ်, တဘျီညါဒုး ဟးဒီးနဖိခွါမ့ၢ်ဂ့ၤ ဟးဒီးနၤဒုး ဘျဲထီၣ်ယလံနီၤ. အဃိန့ၣ်ဒုး ယဲဒၣ်အံၤ ကအဲၣ်ဒိးဟးလိာ်ကွဲယလီၤ. အဲၣ်ဒိးဟးလိာ်ကွဲလၢကစၢ်ကျီကစၢ်ကျါမး. ဖဲလီၤမုၢ်ဂၤနီတဘျဲၣ်န့ၣ် စံးဘျုးစံးဖှိၣ်ဝဲဒၣ်ဖးကိၣ်လိၣ်တၢ်န့ၣ်ဒိၣ်မး. ဒီးဖါတဘုးန့ၣ် စံးဘျုးစံးဖှိၣ်ဝဲဒၣ်ဖးကိၣ်လိၣ်န့ၣ်လီၤနီၤ. ဒီးဟ့ၣ်ဝဲဒီးကျိၣ်ဟ့ၣ်ဝဲဒီးစ့ ဟ့ၣ်ဝဲဘၣ်ဂီၢ် တဲဝဲဒၣ်. စးထီၣ်ဖဲန့ၣ်လီၤ ဖးကိၣ်လိၣ်အမိၢ်အပၢ်နာ်က့နီၤ အိၣ်မုာ်ဘၣ်ဂီၢ်ထီၣ်လီၤဒ်သိး ခီဖျိလၢအဖိခွါအဃိနာ်က့နီၤ အဝဲနာ်က့န့ၣ် သူၣ်မုာ်သးမံထီၣ်. တကးဒံးဘၣ်န့ၣ် န့ၢ်ဘၣ်ကျိၣ်န့ၢ်ဘၣ်စ့ ခီဖျိလၢ တဲဝဲဒၣ်မုၢ်ဂၤနီတဘျဲၣ်အဃိန့ၣ်နီၤ. မုၢ်ဂၤနီတဘျဲၣ်နာ်က့မၤစၢၤက့ၤအီၤလီၤတဘျီညါန့ၣ်. မ့မ့ၢ်လၢ ဖးကိၣ်လိၣ်လံန့ၣ် ကၢထီၣ်ခံဖျိးထီၣ်လွဲၤဆူယိၤကီၢ်တကပၤလီၤတဘျီညါန့ၣ် တဲဝဲ. အဝဲဒၣ်န့ၣ်တစးတၢ်လၢၤဘၣ်. ကၢထီၣ်ခံဖျိးဆူယိၤကီၢ်တကပၤန့ၣ် မ့ၢ်ကလဲၤမၤမတၤလဲၣ် ကလဲၤမၤမတၤလီၤဒီး အဝဲအဂ့ၢ်အကျိၤဒုးတဖျါလၢၤဘၣ် ဖးကိၣ်လိၣ်န့ၣ်. မ့မ့ၢ်လၢဖါတဘုးဒုးတုၤလၢအဝဲ အမိၢ်အပၢ်ကဲထီၣ်ဒ်သိးအမိၢ်န့ၣ် ကဲထီၣ်သထ့မုၣ်ပှၢ်ဖိဘျီန့ၣ်နီၤ. ဖါတဘုးန့ၣ် အဝဲကဲဒ်သိးလၢ မ့ၢ်ပှၤကူၣ်ဘၣ်ကူၣ်သ့ ပှၤလဲၤထီၣ်ကၠိဖျိထီၣ်ကၠိဖျိထီၣ်ကီၢ်ဒီး တဘျီန့ၣ် ဖါတဘုးန့ၣ် အဝဲန့ၣ် ဟဲက့ၤသိၣ်လိက့ၤဒၣ်လၢသဝီတဲဝဲ သိၣ်လိက့ၤဒၣ် ဒီးဒုးအိၣ်ထီၣ်က့ၤကၠိ ဒုးအိၣ်ထီၣ်က့ၤကီၢ်နီၤ သိၣ်လိက့ၤဒၣ်ဒ်သိးလၢ အဝဲအဒူအသဝီနီၤ တၢ်လီၢ်တၢ်ကျဲအကရူၢ်ဖဲန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ အဝဲမုၢ်ဂၤနီတဘျဲၣ်ဒီးဖိခွါဖါတဘုးန့ၣ်န့ၣ် အဂ့ၢ်အကျိၤအကတၢၢ်ဝဲဒၣ်ဖဲလီၤနီၤ. ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီ ဒ့မုၣ်ဒ့ခွါ မုၢ်ဂၤဖါတံၢ်ကိးဒ်နီၢ်ဂၤဒဲးလၢကနၣ်ယတၢ်လၢပျၢၤနီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နဒုၣ်နဒါတၢ်သုဝဲကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤ.